လီၤ. ဆိကတၢၢ်ဒ်ဒီး စံးဘျုးယွၤဒိၣ်ဒိၣ်အါအါလီၤ, လၢအပာ်မူဒံးယၤ, မုၢ်တလၢတပှဲၤလီၤတူာ်လီၤကာ်ဂံၢ်စၢ်ဘါစၢ်, ဘၣ်ဆၣ် သူဒံးယၤလၢအပှၤစီဆှံတဖၣ်အသိး, အဃိသတးဒီး ကစၢ်အခ့အထၢပှၤလိၤ စီၤဒၤဝံးစံးဝဲအသိးလီၤ. ဖဲထါစံးထီၣ်ပတြၢၤ 118 အဆၢဖိ 17 ဒီး 18 လီၤ. ပှၤရူးအီၤဘၣ်ကိးဂၤဒဲးလီၤ. ယတသံဘၣ်, မ့ၢ်ယကမူ, ဒီးစံၣ်တဲၤတဲလီၤယွၤအတၢ်မၤတဖၣ်လီၤ. ယွၤသိၣ်ဃီၣ်ယၤနးမးလီၤ. ဘၣ်ဆၣ်ဒီး တဟ့ၣ်လီၤကွံာ်ယၤဆူတၢ်သံဘၣ်. ဒ်န့ၣ်အသိး စံးဘျုးဘၣ်က့ၤစ့ၢ်ကီး ပသရၣ်ဒိၣ်, ဖိဒိၣ်သရၣ်ဒိၣ်လုၢ်ဒိၣ်ပှ့ၤဒိၣ်, လၢတဘျီဘၣ်တဘျီ ဟ့ၣ်မူဟ့ၣ်ဒါ ဟ့ၣ်ခွဲးဟ့ၣ်ယာ် ပဝဲမိၢ်ပၢ်ဒီပုၢ်ဒီဝဲၢ်ဖိလံၤသ့ၣ်တဖၣ် လၢပကမူသကိးမၤသကိးဘၣ်ယွၤအတၢ်ဖံးတၢ်မၤ, ဒီးလီၣ်ဖျါထီၣ်သကိးသကိးဘၣ် ယွၤလၢအမူဝဲလီၤထူလီၤယိာ် တဂၤအံၤအလၤအကပီၤန့ၣ် အဝဲ တၢ်မ့ၢ်တၢ်တီလီၤ. အဃိသတးဒီး ပျ့ၤဂံၢ်စၢ်, ဖိဂံၢ်စၢ်စံးဘျုးဘၣ်က့ၤပသရၣ်ဒိၣ် လုၢ်ဒိၣ်ပှ့ၤဒိၣ် လၢအဟ့ၣ်ခွဲးယာ်ပှၤလၢအကျါစ့ၢ်ကီး, ဟ့ၣ်ခွဲးဟ့ၣ်ယာ်စ့ၢ်ကီးအဖါတံၢ် လၢမုၢ်ဂီၤဒီးကတီၢ်နၣ်ရံၣ်အံၤစ့ၢ်ကီးန့ၣ်လီၤ. မ် သ့ၣ်နီၣ်ထီၣ်က့ၤ သရၣ်ဒိၣ်အိၣ်ခံဂၤဘၣ်, လၢယလဲၤခီဖျိဘၣ်အီၤဘူးဘူးတံၢ်တံၢ်, ဒီးအတၢ်အိၣ်မူဂၢ်လီၤဂၢ်လီၤအသးဒီးစီၤသးဒံလီၤ. အိၣ်ဝဲဒၣ်ခံဂၤ, ဒီးသရၣ်ဒိၣ်ခံဂၤန့ၣ်န့ၣ် ကစၢ်ယွၤဒုးအိၣ်ဘှံးအီၤတဂၤလံ, အိၣ်တ့ၢ်ဒံးတဂၤဒံး လၢကီၢ်ဆီထံအဘူးလီၤ. အမံၤဒ်ဒီးယတကိးထီၣ်အီၤဘၣ်. မ့မ့ၢ်လၢစီၤသးဒံအမံၤဒ်တလိၣ်ဘၣ်, ကိးထီၣ်စ့ၢ်ဒူဒူအီၤတဘၣ်နီတမံၤဘၣ်. တၢ်ဒိၣ်တၢတဂၤန့ၣ် တဲဝဲဒၣ် ဘၣ်တနံၤန့ၣ် တၢ်အိၣ်ဖှိၣ်ဒုၣ်တၢ်အီၣ်တၢ်အီအမုၢ်နံၤ, ဘျီဒီး ဖြစ်ချင်ဒီးတၢ်တဂီၤန့ၣ်န့ၣ် ပှၤဘါယွၤ ပှၤကွဲဘါယွၤအိၣ်တဒူၣ်, ဒီးဒီဝဲဒၣ်မ့ၤ, ဒီးကသူဝံၤဟီၣ်ဘီၣ်ဆဲးလီၤ. ဒီးသရၣ်ဒိၣ်ဝဲန့ၣ်န့ၣ် ဘါယွၤဝံၤဒီး အီၣ်မ့ၤတခွးဖိ, ဒီးပှၤတဲအီၤ သရၣ်ဒိၣ်ဧၢ, နအီၣ်မ့ၤတခွးဖိလၢ်ဧါ. အဝဲတဲဝဲဒၣ် တဂီၤညါအံၤ ပဒုၣ်တၢ်အီၣ်မး, အဃိပအီၣ်ဒၣ်တခွးဖိလီၤ တဲဝဲဒၣ်. အဝဲဒ်ဒီးကစၢ်ယွၤဒုးအိၣ်ဘှံးအီၤလံ. မ့မ့ၢ်သရၣ်ဒိၣ်ခံဂၤတဂၤအီၤန့ၣ်န့ၣ် အိၣ်မူဒံး, အိၣ်ဒၣ်လၢကီၢ်ဆီထံအပူၤစ့ၢ်ကီးလီၤ. မ့ၢ် အိၣ်တယံၤတဘူးဒီးပှၤစ့ၢ်ကီးန့ၣ်လီၤ. အဝဲအီၤန့ၣ်န့ၣ် ဘၣ်တဘျီန့ၣ် ပကီၢ်ဆီထံ မၤဝဲဒၣ်တၢ်ဒုၣ်တၢ်အီၣ်ဘါထုကဖၣ် 24 နၣ်ရံၣ်လီၤ. 24 နၣ်ရံၣ်, ဒီးလၢအကျါယဲယပာ်စ့ၢ်ကီးလီၤ. ဒီးယတၢ်အိၣ်မူတစိၤန့ၣ် မၤမၤယၤယၤန့ၣ် အိၣ်ဒၣ်တၢ်ဝဲန့ၣ်တဘျီလီၤ. လၢယတၢ်အိၣ်မူပူၤ မၤမၤယၤယၤ, ဒီးတၢ်လၢယၤန့ၣ်န့ၣ် သ့နၤ, တၢ်ဒုးထံၣ်ယၤ တၢ်ဒုးနၢ်ဟူယၤန့ၣ်န့ၣ် သ့သ့ဘၣ်ဘၣ်, အဝဲန့ၣ် ကဒ်သိးယၤစ့ၢ်ကီးလီၤဧါသုနီၤ. သရၣ်ဒိၣ်တဂၤန့ၣ်န့ၣ် ဒုၣ်တၢ်အီၣ်ဘါထုကဖၣ် 24 နၣ်ရံၣ် ဘူးကပှဲၤအီၤ, တခီနၣ်ရံၣ်မးတလိၣ်လၢၤဘၣ်. သရၣ်ဒိၣ်ဝဲန့ၣ် အစုကနီၤခီၣ်ကနီၤထီၣ်, အသူၣ်ကနီၤအသးကနီၤထီၣ်, ဘျီအဟံၣ်အီၤန့ၣ် ဘူးဒီးတၢ်ဘါယွၤသရိာ်န့ၣ်, ဘူးဒီးလၢၢ်ဒိၣ်တၢ်ဘါယွၤသရိာ်, အဃိက့ၤဃ့ၢ်ဆူအဟံၣ်တဲတဲတဲ, တဲဝဲဒၣ် ယမါဧၢ, ကျဲန့ၢ်အကွံာ်ကးအိၣ်ဖိတဘိ, လီၤဒီးအမါန့ၣ် ကျဲန့ၢ်အကွံာ်ကးအိၣ်ဖိတဘိ, အီဝဲလီၤတဲ သးသူၣ်ဂၢၢ်သးကျၢၤထီၣ်ညါ, စုကနီၤခီၣ်ကနီၤ သူၣ်ကနီၤသးကနီၤသ့ၣ်တဖၣ်တအိၣ်လၢၤဘၣ်, ဒီးဟဲက့ၤဒုးကတၢၢ်က့ၤ တၢ်ဒုၣ်တၢ်အီၣ်ဘါထုကဖၣ်အဂီၢ်နီၤ. အဃိသတးဒီး တနံၤညါအံၤ တဂီၤညါအံၤစ့ၢ်ကီးန့ၣ် လၢအပှၤစီဆှံတဖၣ်ဒုၣ်တၢ်အီၣ်ဘါထုကဖၣ်အကျါန့ၣ် စီၤသးဒံနာ်က့ပာ်တဂၤအီၤလီၤ. ဘၣ်ဆၣ်တဂီၤညါအံၤ ယီၢ်ဘၣ်မ့ၤဖိတခွး, ယီၢ်ဘၣ်မ့ၤဖိတခွးနီၤ. အဃိသတးဒီး ယနာ်လၢသုကဝံသးစူၤယၤလီၤ. ကစၢ်ယွၤစ့ၢ်ကီး နၢ်ပၢၢ်ဆူၣ်တ့ၢ်လံယၤအဂီၢ်နီၤ, နၢ်ပၢၢ်ယၤဘျီမးတစှၤလီၤန့ၣ်, တၢ်ယကအိၣ် 50, ယနုာ်လီၤဆူ 55 နံၣ်လံန့ၣ်, အဃိ ယနာ်လၢအဝဲစ့ၢ်ကီး ကနၢ်ပၢၢ်ဆူၣ်စ့ၢ်ကီးယၤန့ၣ်လီၤ. ဒီးတၢ်ဆၢကတီၢ်ဒ်ဒီး 1 နၣ်ရံၣ်, 1 နၣ်ရံၣ်, အဃိသတးဒီး မ့ၢ်ပှဲၤသ့, မ့ၢ်ဘၣ်ဘျဲၣ်စ့ၢ်ကီးသ့ဘၣ်နီၤ. အဃိသတးဒီး ယအဲၣ်ဒိးမၤသကိးတၢ် ဒီးဖိမုၣ်ဖိခွါသ့ၣ်တဖၣ်လီၤ. ဒ်တဘျီဘၣ်တဘျီအသိး, အဃိသတးဒီး ယဃ့ကညးဖိမုၣ်ဖိခွါသ့ၣ်တဖၣ်ကဟဲထီၣ်ဆူတၢ်မဲာ်ညါ, ဒီးကဒ့န့ၢ်ပှၤသီတူၢ်တၢ်ဒ့ဖိခံယုၢ်ဖိ, ဝံၤဒီးကသးဝံၣ်န့ၢ်ပှၤတၢ်သးဝံၣ်တယုၢ်ဖိ, ဒီးလၢ 1 နၣ်ရံၣ်ဆၢကတီၢ်ဖုၣ်ကိာ်ဖိအပူၤဒၣ်လဲာ်န့ၣ် ယဆၢမုၢ်လၢ်စ့ၢ်ကီးလၢ ဖိမုၣ်တနီၤ, ဖိခွါဖိမုၣ်တနီၤဒုးဂၤတပာ်လၢၤဘၣ်. အဝဲသ့ၣ်တဖၣ်ဒ့တၢ်ဝံၤဒီး ကဘၣ်လဲၤဆူပကူလီၤမ့ၢ်နီၤ. အဃိသတးယဆၢမုၢ်လၢ်လၢဖိမုၣ်အဒိၣ်တနီၤန့ၣ် ကိးတ့ၢ်ဒီးယၤ, ဒီးယဟ့ၣ်စ့ၢ်ကီး ယမျၢ်ဝ့ၢ်ခၣ်စါစ့ၢ်ကီး တၢ်ဆၢကတီၢ်ဖိဂၤစဲးဂၤစဲး, ဒီးတဘၣ်မၤထီထီတဂ့ၤ, သုမ့ၢ်မၤထီထီဘၣ်ဖုးအီၤလၢယဲယဂီၢ်ကတိၢ်ဘၣ်ဖုး, တၢ်ဘျုးတၢ်ဖှိၣ်ဒိၣ်မး. တၢ်ဘျုးတၢ်ဖှိၣ်ဒိၣ်မးလီၤ. စံးဘျုးဘၣ်က့ၤဖိမုၣ်ဖိခွါသ့ၣ်တဖၣ် လၢအဒ့တၢ်သးဝံၣ်တၢ်နီၤ, စံးဘျုးဘၣ်က့ၤသုလၢသးဒီဖျၢၣ်န့ၣ်လီၤ. တကတီၢ်အံၤစ့ၢ်ကီး ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢပသရၣ်ဒိၣ် ခီဖျိလၢတၢ်အုၣ်သးလီၤနီၤ, သးခုဒိၣ်မးလီၤ. ကဖးထီၣ်လံာ်စီဆှံဖိခံတီၤန့ၣ်လီၤ. တၢတတီၤန့ၣ် လံာ် 1 ၡမူၤအ့လး ဆၢဒိၣ် 7 ဆၢဖိ 12 လီၤ. ဒီးစီၤၡမူၤအ့လးဟံးန့ၢ်လၢၢ်တဖျၢၣ်, ဒီးပာ်ဝဲလၢမံးစပၤဒီးၡ့ၣ်ဘၢၣ်စၢၤ, ဒီးယုၢ်ဝဲအမံၤလၢအ့ဘ့းန့စၢ်, ဒီးစံးဝဲဒၣ်, ယွၤမၤစၢၤပှၤတုၤခဲကနံၣ်အံၤလီၤ. ခံတီၤတတီၤဒီးမ့ၢ်ဒၣ်လံာ်သးစူၤတၢ် ဆၢဒိၣ် 3 ဆၢဖိ 22, 23 လီၤ. ပရူးအီၤဘၣ်ကိးဂၤဒဲးစ့ၢ်ကီးန့ၣ်လီၤ. မ့ၢ်ယွၤအဘျုးအဖှိၣ်မ့ၢ်အသးတတူာ်ဘၣ်သတးဒီး, ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်န့ၣ်လီၤ. အဘျုးအဖှိၣ်အသီအဝဲၤကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. သးခုဒိၣ်မးလီၤ. မဟါတနံၤ ယလဲၤဆှၢတၢ်ဘါလၢ ပဒီပုၢ်ဝဲၢ်ပဖိပလံၤဟံၣ်တဖျၢၣ်, ဒီးယတၢ်အီၤန့ၣ် မၤသးထီတပျၢ်တစဲး, ဘျီပသရၣ်လၢအပၢၤလီၢ်ဆ့ၣ်နီၤတဂၤမံဘၣ်သး, မံဘၣ်အသးဘျီဒီး ယတၢ်ကတိၤကတၢၢ်ဘျီဒီး ယွၤအကလုၢ်ကတၢၢ်ဒီး အဝဲဆၢထၢၣ်ဘျီမၤသးပှၤလၢအမံပၢၢ်ထီၣ်မီန့ၣ်န့ၣ်နီၤ, တၢ်စံးကတိၤမၤသးလဲၤအသးကဒဲကဘၣ်, ဘျီဒီးပှၤနံၤဘၣ်အီၤ, ယဲယၤဒုးယတနံၤဘၣ်နီၤ, ယနံၤတဘူၣ်ဘၣ်, ခီဖျိလၢယတၢ်ကတိၤန့ၣ် ထီတ့ၢ်လံအဃိဘၣ်နီၤ. အဃိဒီး တနံၤညါအံၤန့ၣ် လၢသုတထီတဂ့ၤအဂီၢ်, ဒီးကဘၣ်လီၢ်ဘၣ်စးကဝဲအဂီၢ်န့ၣ် ယကွဲးနီၣ်ဃာ်အီၤ, အဃိသတးဒီးယနာ်လၢကကဲထီၣ်စ့ၢ်ကီး တၢ်အတၢ်ဂံၢ်တၢ်ဘါ လၢပဝဲဒီပုၢ်ဝဲၢ်တနီၤနီၤ လၢအဘၣ်သုးလီၢ်သုးကျဲဘၣ်နီၤ, ယနာ်လၢကကဲထီၣ်တၢ်ဂံၢ်တၢ်ဘါ တဒိကွဲးဘၣ်န့ၣ်လီၤ. ကစၢ်ယွၤအဘျုးအဖှိၣ်န့ၣ် နတဂံၢ်ထီၣ်က့ၤအီၤ သမျါမျါန့ၣ် ကစၢ်ယွၤအဘျုးအဖှိၣ်ဘၣ်နၤဒ်လဲၣ်န့ၣ် နတီၢ်အီၤတဘၣ်ဘၣ်. နဂံၢ်ထီၣ်ဒွးထီၣ်က့ၤအီၤန့ၣ် ကစၢ်ယွၤအဘျုးအဖှိၣ်တခါအံၤန့ၣ် လီၤဘီလီၤမုၢ်မးလဲၣ်, လၢပဝဲပတၢ်အိၣ်မူအပူၤဘၣ်နီၤ. တၢ်ဆိၣ်ဂ့ၤဆိၣ်ဝါလၢပဒိးန့ၢ်ဘၣ်လၢယွၤအိၣ်အါမး, ယဒိးန့ၢ်ဘၣ်စ့ၢ်ကီးလၢယွၤအိၣ်အါမး, ဂံၢ်ထီၣ်ဒွးထီၣ်က့ၤအီၤတလၢာ်လၢၤဘၣ်. တဂီၤအံၤလၢတၢ်အုၣ်သးအပူၤန့ၣ် ကပာ်ဖျါထီၣ် ကစၢ်ယွၤအတၢ်မၤဂ့ၤ တနီၤစ့ၢ်ကီးန့ၣ်လီၤ. ယထံၣ်လီၤက့ၤယတၢ်အိၣ်မူ လၢယသးသမူတၢ်လဲၤ တုၤလၢတကတီၢ်အံၤဘၣ်နီၤ, ယတကရၢတဘၣ်ဒီးယွၤအတၢ်ဆိၣ်ဂ့ၤဆိၣ်ဝါဘၣ်. ယတကရၢတဘၣ်ဘၣ်စ့ၢ်ကီးဒီးယွၤအတၢ်ဖံးတၢ်မၤဘၣ်. ယသ့ၣ်ညါလီၤယသးလီၤတံၢ်လီၤဆဲးလီၤ. ဘၣ်ဆၣ် ယသ့ၣ်ညါလီၤတံၢ်လၢဒ်ယွၤဃုထၢတၢ်လၢအလၤအကပီၤအအိၣ်, ဒီးသူဝဲလၢအဘီအမုၢ်အပူၤအသိးန့ၣ်, တၢ်လၢအလၤအကပီၤတအိၣ်စ့ၢ်ကီး ကစၢ်ယွၤဃုထၢဝဲ, ဒီးသူစ့ၢ်ကီးဝဲ လၢအလၤအကပီၤအဂီၢ်စ့ၢ်ကီးန့ၣ်, အဝဲန့ၣ် ယမၤန့ၢ်ဘၣ်က့ၤတၢ်မၤလိအကံလၢ ယသးသမူအတၢ်လဲၤအပူၤန့ၣ်လီၤ. ယတၢ်အိၣ်မူဒီတစိၤန့ၣ် ကစၢ်ယွၤပာ်မူယၤစဲဃဲးလီၤ. ကစၢ်ယွၤမ့ၢ်တပာ်မူဘၣ်ဖုးယၤန့ၣ်, မ့ၢ်ကွၢ်လၢပှၤဟီၣ်ခိၣ်ဖိအမဲာ်န့ၣ် ကြၢးကိးယၤဖးယံာ်လံ. အဝဲန့ၣ် ယမၤန့ၢ်ဘၣ်တၢ်မၤလိအါမး, တကိးဒံးယၤဒံးဘၣ်, ဟ့ၣ်ဒံးယၤလၢယမါ လုၢ်ဒိၣ်ပှ့ၤဒိၣ်တဂၤ, ဖိမုၣ်ဖိခွါအဂၤ 10, အါန့ၢ်ဖိမုၣ်ဖိခွါအဂၤ 10 လၢဟံၣ်, ဖိမုၣ်ဖိခွါလၢသူၣ်လၢသးစ့ၢ်ကီး ကစၢ်ယွၤဟ့ၣ်ယၤအါအါဂီၢ်ဂီၢ်, အဝဲန့ၣ်မ့ၢ်တၢ်သးခု လၢပကမူသကိးမၤသကိး ယွၤအတၢ်ဖံးတၢ်မၤ, ဒီးအိၣ်မူလီၣ်ဖျါထီၣ်က့ၤယွၤအလၤကပီၤအဃိ, သးခုဒိၣ်မးန့ၣ်လီၤ. လၢယတၢ်အိၣ်မူအပူၤ, ယွၤဟ့ၣ်စ့ၢ်ကီးယၤ လၢမိၢ်ပၢ်ခိၣ်နၢ် လၢအလုၢ်ဒိၣ်ပှ့ၤဒိၣ်, ဃုာ်ဒီးဒီပုၢ်ဒီဝဲၢ်လၢနီၢ်ခိ ဒီပုၢ်ဝဲၢ်လၢနီၢ်သး အါမး, လၢကကဲထီၣ်တၢ်ဂံၢ်တၢ်ဘါ, တၢ်ဘျုးတၢ်ဖှိၣ်, ဖဲယအိၣ်တၢ်အလီၢ် ဒီးဖဲယတုၤတၢ်အလီၢ်န့ၣ်, ယသ့ၣ်ညါ လၢခဲလၢာ်န့ၣ်မ့ၢ်စ့ၢ်ကီး မၤတၢ်လၢတၢ်ပှဲၤလၢယဂီၢ်, ဒီးလၢပဝဲဟံၣ်ဖိဃီဖိ, ဒူၣ်ဖိထၢဖိသ့ၣ်တဖၣ်ပဂီၢ်, မ့ၢ်မၤတၢ်လီၤကမၢကမၣ် ဖးဒိၣ်ဖးဒိၣ်, ခီဖျိယွၤအဘျုးထူးဖှိၣ်တီၤ လၢအလီၤဘီလီၤမုၢ် လၢအဘၣ်ယၤ, ဒီးဘၣ်လၢပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. 2022 လါယူၤလံ 5 သီန့ၣ် ကစၢ်ယွၤဆှၢပှၤဆူဝ့ၢ်တီအူအသးကံၢ်ပူၤ, ကစၢ်ယွၤဆှၢပှၤလီၤ. တမ့ၢ်ဖးကမှံဘၣ်, တမ့ၢ်ဖးဖျိးစ့ၢ်ကီးဘၣ်. ယွၤအိၣ်ဒီးအတၢ်တိာ် လၢပှၤကညီဖိအနၢ်တပၢၢ်လ့ၤတက့ၢ်ဘၣ်န့ၣ်, အဝဲယသ့ၣ်ညါနၢ်ပၢၢ်အီၤလီၤတံၢ်လီၤဆဲးန့ၣ်လီၤ. ဖဲအိၣ်ဘၣ်လၢတီအူန့ၣ် ပဒိးန့ၢ်ဘၣ်မိၢ်ပၢ်, ပဒိးန့ၢ်ဘၣ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်, ဒီပုၢ်ဝဲၢ်ဖိလံၤ, ပှၤတဂၤဘၣ်တဂၤ တဒူၣ်ဘၣ်တဒူၣ် အတၢ်အဲၣ်, အတၢ်သူၣ်အိၣ်သးအိၣ်, အတၢ်လုၢ်အီၣ်လုၢ်အီပှၤခဲလၢာ်, မ့ၢ်မၤတၢ်လၢတၢ်ပဝဲ လၢပအၢၣ်ယၢၤထီၣ်က့ၤအီၤ အကတၢၢ်အကတၢၢ်တအိၣ်လၢၤဘၣ်န့ၣ်, အဝဲအံၤ မ့ၢ်ယတၢ်အုၣ်သးဒီးသးအိၣ်ပာ်ဖျါဒီး ယူာ်ထီၣ်ထီထီၣ် မၤလၤကပီၤဘၣ်က့ၤယွၤအမံၤလၢမုၢ်ဂီၤဒီးကတီၢ်နၣ်ရံၣ်န့ၣ်လီၤ. ဟ့ၣ်အါထီၣ်စ့ၢ်ကီးပှၤ လၢပဟံၣ်ဖိဃီဖိဒူၣ်ဖိထၢဖိ, တကးဒံးဘၣ်ခရံာ်တၢ်အိၣ်ဖှိၣ်တဖုဘၣ်တဖု လၢအလီၤလိၢ်လီၤလးမး, ဃုာ်ဒီးဒီပုၢ်ဒီဝဲၢ်တဂၤဘၣ်တဂၤ လၢကီၢ်ပူၤ လၢကီၢ်ချၢ လၢဝ့ၢ်တဖျၢၣ်အံၤအပူၤဒၣ်လဲာ်, တုၤဒၣ်လဲာ်လၢ ပှၤသ့ၣ်ညါနၤ နဲနတီလၢပှၤတဘၣ်အခါဒၣ်လဲာ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ဟ့ၣ်စ့ၢ်ကီးပှၤလၢကသံၣ်သရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအကအံးပှၤကွၢ်ပှၤဒီးကဟုကယာ်ပှၤ, ဒီးလၢပှၤဆူးပှၤဆါသ့ၣ်တဖၣ်အဂီၢ်န့ၣ်, ဒ်ယွၤအကလုၢ်ဟဲဝဲအသိးလီၤ. စ့တအိၣ် အပှ့ၤဒိၣ် လဲၤဆူဝ့ၢ်ပူၤ, ဆူဖၠါပူၤ, ဒီးလဲၤပှ့ၤအီၣ်ပှ့ၤအီန့ၣ်, အဝဲယထံၣ်ဘၣ် ပကသံၣ်သရၣ်, ပကသံၣ်သရၣ်မုၣ်ပခိၣ်ပနၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးအါဒၣ်တၢ်တက့ၢ်, စ့တအိၣ်အပှ့ၤတအိၣ်န့ၣ် မ့ၢ်ထဲဒၣ်ကစၢ်ယွၤအဖိမုၣ်ဖိခွါ, ကသံၣ်သရၣ်သရၣ်မုၣ်လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်, အဝဲအံၤ ယဟ့ၣ်လၤဟ့ၣ်ကပီၤဘၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢအမ့ၢ် ပကသံၣ်သရၣ်ဖးဒိၣ် ကသံၣ်သရၣ်မုၣ်ဖးဒိၣ်သ့ၣ်တဖၣ် စံးဘျုးဘၣ်က့ၤလၢသးဒီဖျၢၣ်န့ၣ်လီၤ. ဒုးထံၣ်စ့ၢ်ကီးပှၤ လၢတၢ်ဆိၣ်ဂ့ၤဆိၣ်ဝါအကျဲးစၢးတဘိဘၣ်တဘိ, လၢပဖးအပှ့ၤတဘၣ်, ဒီးပဆၢတဲာ်က့ၤအပှ့ၤတဘၣ်လၢၤဘၣ်န့ၣ်လီၤ. လၢအကျါ တနံၣ်ဃီ တနံၣ်ဃီအတီၢ်ပူၤန့ၣ် နဖိမုၣ်နဖိခွါကထီၣ်လံာ်စီဆှံကၠိယဲၢ်ဂၤ, တဘျီဃီ, တဘျီဃီန့ၣ် မိၢ်ပၢ်ဧၢ, တညီဘၣ်, ရှိတော့ရှိတယ်, ဒါပေမဲ့ ရှာမယ်လို့ထင်တယ်ပေါ့နော်. ဖိမုၣ်ဖိခွါယဲၢ်ဂၤ လၢလံာ်စီဆှံကၠိတနံၣ်ဃီအတီၢ်ပူၤ မ့တမ့ၢ်လၢယွၤအတၢ်ဆိၣ်ဂ့ၤလိၤလိၤ လ့ၤတက့ၢ် တညီဘၣ်န့ၣ် အဝဲမ့ၢ်တၢ်အုၣ်သး ဒီးတၢ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤဒိၣ်ဒိၣ်မုၢ်မုၢ်လီၤ. ကစၢ်ယွၤဟ့ၣ်ပဝဲဟံၣ်ဖိဃီဖိဒူၣ်ဖိထၢဖိအဘူးကတၢၢ်လီၤလီၤဆီဆီဒၣ် ပဖိဒိၣ်သရၣ်ဒိၣ်လီၤ. ပဆီၣ်တံၢ်သီ, ပတၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ဖိခွါကီၢ်သူပှၤနဲၣ်တၢ်အိၣ်လၢညါလဲၤလၢညါ, ပသရၣ်ဒိၣ်လုၢ်ဒိၣ်ပှ့ၤဒိၣ်, စံးဘျုးဘၣ်က့ၤလၢသးဒီဖျၢၣ်လီၤ. အဝဲအိၣ်ဒီးအတၢ်ရဲၣ်တၢ်ကျဲၤ အိၣ်ဒီးအတၢ်ထံၣ်, ယူၤပာ်ယိၣ်, တၢ်မံမီၢ်သ့ၣ်တဖၣ်န့ၣ် လၢလီၤနၤ အိၣ်ဒီးအသမူ အိၣ်ဒီးအသကိး, မ့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအကျဲးစၢးဖးဒိၣ်ဖးဒိၣ်လီၤ. အၢယၢထီၣ်က့ၤတလၢာ်လၢၤဘၣ်နၤ, လၢဖိမုၣ်ဖိခွါသ့ၣ်တဖၣ် ကထီၣ်ဘၣ်ကၠိထီၣ်ဘၣ်ကီၢ်အဂီၢ်န့ၣ်, ပသရၣ်ဒိၣ်န့ၣ် စးထီၣ်ဟ့ၣ်လီၤအသးလၢမဲာ်ညါ အဝဲဆှၢဝဲဒၣ် အပုၢ်ဒ့မုၣ် Veronica, ပမုၢ်ဆၢထၢၣ်တစဲး, တၢ်ဘျုး အဝဲန့ၣ်န့ၣ် အဝဲၢ်သရၣ်ဒိၣ် ဆှၢအီၤ, ပကတဲလဲၣ် လ့ၤတုၤလ့ၤတီၤလီၤ. ဒီးတမ့ၢ်ထဲ Veronica တဂၤဘၣ်နၤ, အဂၤအိၣ်ဒံးတဘျုးဂၤဒံးဒီး, ဒီးယဲယၤအီၤန့ၣ်န့ၣ် ယတၢ်အိၣ်မူအပူၤအီၤန့ၣ် မ့ၢ်ယတနာ်လီၤနံၤယသးန့ၣ်, လၢယကနာ်လီၤနံၤယသးအဂီၢ် ယဲယယံာ်ယဆ့ မနုၤမးတအိၣ်စ့ၢ်ကီး. အဃိသတးဒီး ကစၢ်ယွၤဟ့ၣ်, ကစၢ်ယွၤကမၤဝဲလီၤ. ဒီးလၢခံန့ၣ်ယသ့ၣ်ညါက့ၤ ပသရၣ်ဒိၣ်, ဒီးပကိၣ်သရၣ်ဟ့ၣ်, ဒီးပဒီပုၢ်ဝဲၢ်တနီၤန့ၣ် အိၣ်ဒီးအတၢ်ထံၣ် အိၣ်ဒီးအတၢ်ဆိကမိၣ်, အိၣ်ဒီးအတၢ်ရဲၣ်တၢ်ကျဲၤ, ဒီးတၢ်ခဲလၢာ်န့ၣ် မ့ၢ်ယွၤအတၢ်ဘၣ်အသး. အဃိသတးဒီးသ့ၣ်ညါဘၣ်စ့ၢ်ကီးလၢ တၢ်ဆိၣ်ဂ့ၤခီဖျိလၢဒီပုၢ်ဝဲၢ်တဂၤဘၣ်တဂၤ, တဒူၣ်ဘၣ်တဒူၣ်, လၢတၢ်လီၢ်အယံၤ, လၢထံဂုၤကီၢ်ဂၤမ့ၢ်ဂ့ၤ, လၢဝ့ၢ်မုၢ်တဖျၢၣ်အံၤအပူၤဒၣ်လဲာ်မ့ၢ်ဂ့ၤန့ၣ်, ယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ် လီၤဘီလီၤမုၢ် ဘၢကွံာ် ဖိမုၣ်ဖိခွါယဲၢ်ဂၤအံၤ, တၢ်ဆိၣ်ဂ့ၤသ့ၣ်တဖၣ်န့ၣ် လီၤလူလီၤဘျၢၣ် လီၤတလ့ၢ်စ့ၢ်ကီးအသး လၢပဝဲမိၢ်ပၢ်ဒီး ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်, အဝဲယအုၣ်သးဒူဒူ လၢမုၢ်ဂီၤဒီးကတီၢ်နၣ်ရံၣ်အံၤ, ဒီးခီဖျိလၢတၢ်ဒုၣ်တၢ်အီၣ်ဘါထုကဖၣ် အဆၢကတီၢ်စ့ၢ်ကီးန့ၣ်လီၤ. မ့တမ့ၢ်လၢယွၤန့ၣ် အိၣ်ဖျဲၣ်စီၤသးဒံ, စီၤသးဒံ နယံာ်နဆ့မနုၤအိၣ်လဲၣ်, ယံာ်ယဆ့မနုၤမးတအိၣ်ဘၣ် ဒ်သုးခိၣ် တၢ်လီၢ်အဲၣ်အသုးခိၣ်တဂၤစံးဝဲယၤအသိးလီၤ. ခင်ဗျား ဘာကောင်လဲ, ဟုတ်ကဲ့ ကျွန်တော် ဘာကောင်မှ မဟုတ်ဘူး။ ဘာကောင်မှ မဟုတ်ဘူး။ ဒီး ဘာကောင်မှ မဟုတ်ဘူး လီၤန့ၣ် မ့မ့ၢ်အကောင်ဒုဒီး ကလဲၤဆူတရံးဆၣ်လီၤန့ၣ် ခြေနှစ်ချောင်း န့ၣ် တီၢ်သ့ဒီး မ့ၢ်ခြေလေးချောင်းဒု အကောင်လီၤန့ၣ်နီၤ. တၢ်ဆိၣ်ဂ့ၤပိာ်ပိာ်သးသး လၢတတဲအိၣ်တသ့လ့ၤတက့ၢ်ဘၣ်. ဒီပုၢ်ဝဲၢ်ဖိလံၤတနီၤလၢတသ့ၣ်ညါပှၤ, ပတသ့ၣ်ညါအီၤတနီၤ လၢတၢ်လီၢ်အဘူးအယံၤဒၣ်လဲာ်န့ၣ် ကစၢ်ယွၤဒုးသ့ၣ်ညါပှၤ ခီဖျိလၢပခိၣ်ပနၢ် ပပုၢ်ပဝဲၢ်ပဖိပလံၤသ့ၣ်တဖၣ် ကစၢ်ယွၤဒုးသ့ၣ်ညါပှၤ လၢပကဖီၣ်လိာ်သကိးပစု ဒီးမၤသကိးယွၤအတၢ်သးခုကစီၣ်တၢ်ဖံးတၢ်မၤ, ကစၢ်ယွၤဆါလဲၢ်ထီၣ်န့ၢ်ပဒဲ တၢ်တမံၤအံၤမ့ၢ်တမ့ၢ်လၢကစၢ်ယွၤအတၢ်ရဲၣ်တၢ်ကျဲၤသၢဖျၢၣ်, တမ့ၢ်တၢ်လၢအညီကၣ်ကံဘၣ်န့ၣ်, ကစၢ်ယွၤတဂၤအံၤမ့ၢ်တၢ်ဒိၣ်တၢ်မုၢ် လၢပဝဲဟံၣ်ဖိဃီဖိဒူၣ်ဖိထၢဖိအဂီၢ်ဒ်လဲၣ်န့ၣ်, အဝဲအံၤယပလၢၢ်ဘၣ် ကစၢ်ယွၤတဂၤအံၤ ရုပ်လုံးပေါ် လၢအိၣ်ဖျါထီၣ်လၢယမဲာ်ညါန့ၣ်လီၤ. ပိာ်လၢသဝီအခါန့ၣ်န့ၣ် ပှၤဆှၢသကိးပှၤဆူးပှၤဆါ ဆူဆေးရုံ ဆူဆေးခန်း က့ၣ်တူၤ သီသံခိၣ် မြသစ္စာ တော်ဝင် ပှၤသကုၤလီၤ. ဆေးရုံကြီး ပှၤမံတၢ်လၢတခီခီၣ်ထံးလီၤ. ပဒွဲၣ်ထီၣ်လၢဆံးစ့ခွံ တၢ်ဟဲဃါပှၤဒံး မၤမၤယၤယၤ ဒ်န့ၣ်အသိး ဆူနေပြည်တော် ဆူဝ့ၢ်တကူၣ် အဝဲန့ၣ် ပမူသကိးမၤသကိးတၢ်ဒီးပဆီတံၢ်သီခရံာ်တၢ်အိၣ်ဖှိၣ်, ဆီတံၢ်သီခရံာ်တၢ်အိၣ်ဖှိၣ် ပမၤသကိးဘၣ်ယွၤတၢ်သးခုကစီၣ်တၢ်ဖံးတၢ်မၤ ခီဖျိလၢ တၢ်မၤဂ့ၤမၤစၢၤလၢဆူၣ်ချ့ဝဲၤကျိၤန့ၣ် အိၣ်လံအနံၣ် 20 ဘျဲၣ်လံ. တမ့ၢ်လၢစီၤသးဒံဟဲတုၤဆူတီအူမးဒီး ပဖီၣ်လီၤပစုဒီးပမၤသကိးတၢ်ဘၣ်. ကစၢ်ယွၤဒုးမ့ၢ်တၢ် ဒီးဒုးမ့ၢ်ဘၣ်ပှၤ လၢယွၤအပှၤမၤသကိးတၢ်န့ၣ် အိၣ်အနံၣ် 20 ဘျဲၣ်လံန့ၣ်န့ၣ် အဝဲမ့ၢ်တၢ်အုၣ်သး ဒူဒူ ဖျိဖျိဖျါဖျါလၢယွၤဒီးပှၤကညီအမဲာ်ညါန့ၣ်လီၤ. ပဟဲတုၤဒီးဆူတီအူ မၤသကိးဘၣ်ကဒီး ဆူၣ်ချ့ဝဲၤကျိၤတၢ်ဖံးတၢ်မၤလီၤ. တၢ်မၤဂ့ၤမၤစၢၤ ဒ်အလီၢ်အိၣ်ဖဲအလီၢ်အိၣ် ခီဖျိလၢပကီၢ်တဖၣ်, ခီဖျိလၢမိၢ်ခရံာ်တၢ်အိၣ်ဖှိၣ်တဖုဘၣ်တဖုတဖၣ်, ဒီးအနံစၢ်စိၤဃီန့ၣ် ပဆီတံၢ်သီခရံာ်အတၢ်အိၣ်ဖှိၣ်လီၤမ့ၢ်နီၤ. အမ့ၢ်တၢ်လၢအမၤမံသူၣ်မုာ်သးပှၤ ဒိၣ်ဒိၣ်အါအါန့ၣ်လီၤ. လံာ်မးသဲအဆၢဒိၣ် 11 အဆၢဖိ 29 ဒီး 30 န့ၣ် ပရူးအီၤဘၣ်ကိးဂၤဒဲးလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. အဝဲမ့ၢ်တၢ်တမံၤလၢအလီၤတံၢ်လီၤဆဲးမး ခီဖျိလၢ ယွၤအိၣ်ဒီးအကလုၢ်တီ, ဒီးမၤတီအကလုၢ် ဒီးပဝဲအဖိအလံၤအပျဲၢ်အဘီၣ်သ့ၣ်တဖၣ်, တမ့ၢ်ထဲလၢစီၤသးဒံဒီးအမံၤသးစူၤဘၣ်. ကစၢ်ယွၤအဖိလၢအစူၢ်က့ၤနာ်က့ၤကစၢ်ယွၤကိးဂၤဒဲးန့ၣ် ကစၢ်ယွၤအိၣ်ဒီးအကလုၢ်တီ လၢအကဆိၣ်ဂ့ၤဝဲ, ဒီးကမၤလၢထီၣ်ပှဲၤထီၣ်က့ၤ အတၢ်တိာ်အတၢ်မုၢ်လၢ်စုာ်စုာ်န့ၣ်, အဝဲအံၤ ပသမၢအီၤအလီၢ်တအိၣ်ဘၣ်န့ၣ်လီၤ. ယကပာ်တ့ၢ်တဖျးဖိဘၣ်စၢၤနီၤ, တဖျးဖိ. ခဲအံၤယအဲၣ်ဒိးကိးဒီး ဖိမုၣ်ဒိၣ် ဝံၤလီၢ်ခံဒီး ဖိမုၣ် Veronica, နဘၣ်န့ၣ် နီၢ်လါသလ့စ့ဖိ, ဝံၤဒီး နနီၢ်ဖိ, အိၣ်တ့ၢ်ဒီးအပၢ်ဂၤသၢဂၤလဲၣ်နီၤ, ပှၤဂၤယဆူပကူ ဆူပကူခရံာ်တၢ်အိၣ်ဖှိၣ်လံနီၤ, ပအဲၣ်ဒိးသံကွၢ်သုတဘီလီၤ, ဒီးသုကဟဲထီၣ်တဲကစၢ်ယွၤအတၢ်မၤဂ့ၤဘၣ်သုဘၣ်, လၢသုဟံၣ်ဖိဃီဖိအတီၢ်မ့ၢ်ဂ့ၤ, ဒီးသုတၢ်ဘၣ်ထွဲဒီးတၢ်သးခုကစီၣ်အတီၢ်မ့ၢ်ဂ့ၤန့ၣ်, တဲတဂၤတစဲး တဂၤတစဲးဖိ, ကိးဒံကိးနီၢ်ဂၤဒဲးနီၤ. အခဲအံၤပ့ၢ်တၢ်ဆၢကတီၢ်ဆူဖိမုၣ်ဒိၣ်, ဝံၤဒီးဖိမုၣ်နဘၣ်န့ၣ်, ဝံၤဘျီဒီးဖိမုၣ်နဘၣ်လ့, ကတဲသကိးဂၤစဲးဂၤစဲး, ဝံၤမးဒီး အပၢ်ကဆဲးအုၣ်အါဒီးအသးအသီကဒီးတဘျီနီၤ, တၢ်ဘျုးမး. တၢ်ဘျုးဒိၣ်မးန့ၣ်လီၤ. တၢ်ဆၢကတီၢ်န့ၣ် ယစံးဘျုးကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါလီၤ. တၢ်ဆၢကတီၢ်ဒ်သိးအံၤန့ၣ် ပှၤအပၢ်နီၢ်ကစၢ်ဒၣ်ဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢတၢ်အုၣ်သး, ဒီးပဝဲန့ၣ်န့ၣ် ပတဆိကမိၣ်လၢ ပကဟဲဒီးဟဲထီၣ်ဘၣ်လၢတၢ်မဲာ်ညါဒ်သိးအံၤဘၣ်. ဘၣ်ဆၣ်သနာ်က့ ခီဖျိလၢကစၢ်ယွၤအဘျုးအဖှိၣ် ဒီးပခိၣ်ပနၢ် ပမိၢ်ပပၢ်သ့ၣ်တဖၣ် အတၢ်ဟ့ၣ်ခွဲးဟ့ၣ်ယာ်ပှၤအဃိသတးန့ၣ်ဒီး ပစံးဘျုးဘၣ်က့ၤကစၢ်ယွၤ ဒီးပစံးဘျုးဘၣ်က့ၤပမိၢ်ပပၢ်ပခိၣ်ပနၢ် ပဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲး လၢသုဟ့ၣ်ပှၤတၢ်ဆၢကတီၢ်ဒီးတၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်ဒ်သိးအံၤအဃိန့ၣ်လီၤ. တၢ်အုၣ်သးဒုန့ၣ် ပလဲၤ တၢ်လဲၤခီဖျိဒ်န့ၣ် အိၣ်ကိးမုၢ်နံၤလီၤ. ကစၢ်ယွၤဆိၣ်ဂ့ၤပှၤကိးမုၢ်နံၤလီၤ. အဃိသတးန့ၣ်ဒီး အလီၢ်အိၣ်စဲဃဲးလၢပကဘၣ်အုၣ်ပသး လၢကစၢ်ယွၤအတၢ်မၤဂ့ၤပှၤ, ဒီးအလီၢ်အိၣ်စဲဃဲးလၢပဘၣ်ဒုးနၢ်ဟူစ့ၢ်ကီး ပှၤလၢပဃၢၤ လၢကစၢ်ယွၤအတၢ်ဆိၣ်ဂ့ၤ ဒီးကစၢ်ယွၤအတၢ်ဘျုးတၢ်ဖှိၣ်လၢပဖီခိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲန့ၣ် လၢဖိအဂၤ 10 အကျါန့ၣ်န့ၣ် ယဆါဆူၣ်ကတၢၢ်လီၤ. ယဟဲဘၣ်လၢအဆိကတၢၢ်ဒီး ယဆါဆူၣ်ဧါဒီးယတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့န့ၣ် ယသ့ၣ်ညါလၢကစၢ်ယွၤတဂၤအံၤန့ၣ်န့ၣ် အဲၣ်ယၤ, မ့တမ့ၢ်လၢကစၢ်ယွၤအတၢ်အဲၣ်ယၤဒီး ကစၢ်ယွၤအတၢ်ဆိၣ်ဂ့ၤယၤန့ၣ်န့ၣ် ဘၣ်သ့ၣ်သ့ၣ်န့ၣ် ယကသံလၢယနီၢ်ဆံးလံၤလံၤလံ. ဘၣ်မနုၤအဃိသတးလဲၣ်န့ၣ်န့ၣ် အပၢ်န့ၣ်န့ၣ်တဲဝဲဒၣ် သးဖိမုၣ်အဒိၣ်န့ၣ်ဒီး တၢ်ညၣ်ဂိၢ်န့ၣ်အီၣ်ခဲအံၤခဲအံၤ, ဒီးယပၢ်ဒီးယဖုန့ၣ်ဘၣ်တဲအါလီၤအသးလၢယဃိန့ၣ်အိၣ်ဝဲဒၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ်န့ၣ် ယစံးဘျုးကစၢ်ယွၤဒိၣ်မးလီၤ. ဒီးယနီၢ်ကစၢ်ဒၣ်ယဒိၣ်ထီၣ်တဆီတဆီတဆီန့ၣ်န့ၣ် တၢ်ဆါလၢမၤတံာ်တာ်ယၤအါကတၢၢ်န့ၣ် တၢ်ခိၣ်ထီၣ်ဖီၣ် ဒီးမဲာ်ချံတကံ ကီၢ်ထီၣ်တၢ်သ့ၣ်တဖၣ်န့ၣ် မၤတံာ်တာ်ယၤခဲအံၤခဲအံၤ ဒီးစုတကံခီၣ်တကံ ဒီးလၢတၢ်ဆါသ့ၣ်တဖၣ်အံၤ မ့ၢ်ဘၣ်ယၤအဆၢကတီၢ်န့ၣ် ယပုၢ်သ့ၣ်တဖၣ်န့ၣ် တအိၣ်ဘၣ်တၢ်အမုာ်နီတဂၤဘၣ်. ဒီးပှၤလၢအအိၣ်သကိးဒီးယၤလၢဟံၣ်ပူၤနာ်က့ တအိၣ်ဘၣ်တၢ်မုာ်နီတဂၤဘၣ်. ဘၣ်စံၣ်ထဲး စံၣ်ယီၤယၤ တဘျီတဘျီန့ၣ်န့ၣ် ယပုၢ်လၢနီၣ်ဂံၢ်ခံန့ၣ်တဲယၤ မ့ၢ်မးလါဒီး တၢ်လၢနတူၢ်အီၤသ့ၣ်တဖၣ်အံၤန့ၣ် ပှၤမၤနၤဒံး ပှၤဘၣ်စံၣ်ထဲးနၤ ထီဘိထီဘိဒ်န့ၣ် တဂ့ၤဘၣ် ဒီးမ့ၢ်စ့ၢ်ကီးလီၤတဂ့ၤဘၣ်. ဒီးနခိၣ်သးဃံတဖျၢၣ်တဘျီတခီၣ်ဂၤ ပမ့ၢ်ဖီၣ်နတၢ်ဂၤ နတၢ်ကဘုးဒီး အဝဲတဲလၢကဘုးဝဲယဂၤ ယဲဒၣ်တၢ်ပံာ်သးလီၤဒီးယၤတစဲး ကသံၣ်ကသီနာ်က့ အီထီဘိလီၤ. လၢယဆိကမိၣ် လၢယဒီပုၢ်ဒီဝဲၢ်အဂၤ 10 အကျါဒီး ကသံၣ်ကသီဒီးတၢ်လၢာ်ဘူၣ်လၢာ်စ့လၢာ်အါကတၢၢ်ဒီး ယဆိကမိၣ်ကမ့ၢ်ယၤလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ယပလၢၢ်ဘၣ်လၢကစၢ်ယွၤန့ၣ်ဆိၣ်ဂ့ၤယၤ ဒီးဆိၣ်ဂ့ၤစ့ၢ်ကီးယမိၢ်ယပၢ်မ့ၢ်နီၤ, ကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်လီၤ. ယပၢ်န့ၣ်ကကအုလၢဘၣ်ကွၢ်ထွဲယၤ ဘၣ်ဆှၢထီၣ်ဆှၢလီၤယၤဒ်န့ၣ်န့ၣ် တအိၣ်နီတဘျီဘၣ်မ့ၢ်နီၤ. လၢယလဲၤထီၣ် တၢ်မၤလိလံာ်စီဆှံခါနာ်က့န့ၣ် ခံနွံတဘျီန့ၣ် ယဘၣ်ဟဲက့ၤ ဒီးယဘၣ်ဟဲက့ၤန့ၣ်န့ၣ် ယမ့ၢ်လဲၤဟဲက့ၤ လဲၤဟဲက့ၤဒ်န့ၣ်န့ၣ် လၢယၤန့ၣ် ယတၢ်ထီၣ်ယၤချုးဒံး ယပၢ်န့ၣ်န့ၣ် မ့ၢ်တၢ်ထီၣ်ဝဲ အယီၢ်ဒ်တကံအဆါ အဝဲတပာ်ဖျါနီတစဲးဘၣ်မ့ၢ်နီၤ. အဃိသတးန့ၣ် ယပလၢၢ်ဘၣ်က့ၤကစၢ်ယွၤအတၢ်အဲၣ်လၢယဖီခိၣ်န့ၣ် အါဝဲဂီၢ်ဝဲဒၣ်ဒီး ယတတဲဘၣ်ဒ်န့ၣ် ယအိၣ်တကဲစ့ဃဲဘၣ်မ့ၢ်နီၤ. ဒီးလၢပဟဲတုၤလၢ တချုးပဟဲတီအူခါန့ၣ် ယဘၣ်ဟဲပျဲယသးလၢတီအူတဘျီဒံး အပူၤကတၢၢ်ဖဲန့ၣ်န့ၣ် ကသံၣ်သရၣ်န့ၣ် တဲဝဲနဘၣ်အီကသံၣ်န့ၣ် 5 နံၣ်ဒီး အဝဲအံၤန့ၣ်န့ၣ် ထီဘိန့ၣ်န့ၣ် ယတဲပျးမ့ၢ်နီၤ သရၣ်သမါသ့ၣ်တဖၣ်ဒီးသ့ၣ်နီၣ်ယၤတၢ်ထုကဖၣ်ဒီးကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤလီၤ. မဟါတလါန့ၣ်န့ၣ် ဘၣ်လဲၤပျးကဒါက့ၤသးဝဲန့ၣ်န့ၣ် ကသံၣ်သရၣ်န့ၣ်တဲဒၣ်ဒီး ဖိမုၣ်နီၤ ကစၢ်ယွၤအဘျုးအဖှိၣ်လီၤ. နကဘၣ်အီက့ၤဒၣ်ကသံၣ်ဖီၣ်ထဲ 2 နံၣ်လီၤမ့ၢ်နီၤ. ဒီးတၢ်ဂ့ၢ်တမံၤစ့ၢ်ကီးန့ၣ်န့ၣ် အလီၢ်အိၣ်စဲဃဲးလၢယဘၣ်ဟဲဒီး ဒုးနၢ်ဟူဘၣ်က့ၤစဲဃဲး ယမိၢ်ယပၢ်ယခိၣ်ယနၢ်သ့ၣ်တဖၣ်လီၤ. ဘၣ်မနုၤအဃိသတးလဲၣ်န့ၣ် ကိးမုၢ်နံၤလီၤ, ကိးမုၢ်ဂီၤန့ၣ် တၢ်ထုကဖၣ်န့ၣ်လီၤ. လၢပဝဲပဟံၣ်ဖိဃီဖိအဂီၢ် ဒီးလီၤလီၤဆီဆီလၢယဂီၢ်န့ၣ် သီၣ်ထီၣ်ဝဲဒၣ်တဘိယူၢ်ဃီအဃိသတးန့ၣ် ပသ့ၣ်ညါလၢကစၢ်ယွၤန့ၣ် ဒိကနၣ်ပတၢ်ထုကဖၣ်, ဒိကနၣ်ဝဲဒၣ် ပမိၢ်ပပၢ်ပခိၣ်ပနၢ်သ့ၣ်တဖၣ် တၢ်ထုကဖၣ်အဃိသတးန့ၣ် ဟ့ၣ်က့ၤပှၤတၢ်အဆၢန့ၣ် မ့ၢ်တၢ်လၢအမၤမုာ်က့ၤပသး အဃိသတးန့ၣ်ဒီး ပစံးဘျုးကစၢ်ယွၤဒိၣ်ဒိၣ်အါအါလီၤ. ဒီးခီဖျိလၢကသံၣ်ကသီသ့ၣ်တဖၣ်ဂ့ၤအဃိဧါ, ခီဖျိလၢတၢ်အံးထွဲကွၢ်ထွဲသ့ၣ်တဖၣ်အံၤဂ့ၤအဃိဧါ တမ့ၢ်ဘၣ်. ခီဖျိလၢတၢ်ထုကဖၣ်အဃိသတးန့ၣ်လီၤ. အဃိန့ၣ်ဒီး ယစံးဘျုးဘၣ်က့ၤခိၣ်နၢ်မိၢ်ပၢ် ဒီပုၢ်ဒီဝဲၢ်သရၣ်သမါကိးဒံကိးနီၢ်ဂၤဒဲး သုအဲၣ်တ့ၢ်လံပှၤ ဒီးသုဆီၣ်ထွဲတ့ၢ်လံပှၤလၢတၢ်ထုကဖၣ်, ဒီးပဘၣ်ဆိၣ်ဂ့ၤဆိၣ်ဝါတ့ၢ်လံလၢတၢ်ထုကဖၣ်အသိးန့ၣ် ပကမူဒီးပကလဲၤကဒီးတၢ်ခါဆူညါန့ၣ် ပလိၣ်ဘၣ်ဒံးတၢ်ထုကဖၣ်လီၤ. ထီဘိန့ၣ်န့ၣ် အပၢ်န့ၣ်န့ၣ် တဲဒၣ်ပဒီပုၢ်ဒီဝဲၢ်သ့ၣ်တဖၣ်လီၤမ့ၢ်နီၤ. သုတအိၣ်တဂၤဘၣ်, ဒ်န့ၣ်အသိးသုတအိၣ်တဒူၣ်ဘၣ်, သုတအိၣ်တဖုဘၣ်, သုအိၣ်ဒီးသုခိၣ်သုဃၢၤ, သုအိၣ်ဒီးဘၢၣ်ကဝီၤလၢအဂ့ၤလီၤ, မ့ၢ်စ့ၢ်ကီးလီၤမ့ၢ်နီၤ. တၢ်သးခုကစီၣ်တၢ်ဖံးတၢ်မၤလၢပဖံးအီၣ်မၤအီၣ်န့ၣ် ပမၤတဂၤန့ၣ် ပမၤအီၤတသ့ဘၣ်, ပမၤအီၤစ့ၢ်ကီးန့ၣ် တထီၣ်ဘးဘၣ်န့ၣ်လီၤ. အပၢ်န့ၣ်န့ၣ် အဝဲတၢ်ဘၣ်ထွဲအါလၢပှၤဆူးပှၤဆါ, ဒီးခီဖျိလၢပမ့ၢ်အဖိမုၣ်ဖိခွါအဃိသတးန့ၣ်ဒီး ပဘၣ်ထွဲဃုာ်တပူၤဃီလီၤမ့ၢ်နီၤ. ပၢ်န့ၣ် အဝဲမ့ၢ်ထံၣ်ဒၣ်ပှၤဆူးပှၤဆါန့ၣ်န့ၣ် သးကညီၤဝဲဒၣ်, သးကညီၤဝဲတဘျီတခီၣ်န့ၣ်န့ၣ် ကလၢ်ဘၣ်ဝဲအခါဒီးအိၣ်အီၤလီၤ. ပှၤဆါနာ်က့အိၣ်အမျိုးမျိုးလီၤဝဲန့ၣ်နီၤ. အနၢ်လိၤအိၣ်အသိးန့ၣ် အနာ်က့လၢအိၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤလီၤ. လၢတၢ်မၤသကိးတၢ်ဒ်သိးအံၤအဖီခိၣ်န့ၣ် ဒ်သိးပပၢ်တဲဝဲမုၢ်ကၢၢ်အသိးလီၤ. ပလၢတၢ်ဖံးသကိးမၤသကိးဒ်သိးအံၤအပူၤန့ၣ် တမ့ၢ်ထဲပမူဒီးပမၤတၢ်ထဲတဂၤဒီးတဒူၣ်ဘၣ်. ပမၤသကိးတၢ်လီၤ. အဃိသတးဒ် 1 ကရံၣ်သူး အဆၢဖးဒိၣ် 3 အဆၢဖိ 9 စံးဘၣ်ပှၤအသိးလီၤ. အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. ပဝဲသ့ၣ်တဖၣ်န့ၣ် ပသူၣ်ဆူၣ်သးဂဲၤလၢပကမၤတၢ်မၤဂ့ၤမၤစၢၤဝဲအံၤလီၤ. ဘၣ်ဆၣ်သနာ်က့န့ၣ် တၢ်လၢအလိၣ်ဒီးတၢ်လၢအပိာ်ထွဲထီၣ်အခံန့ၣ် တၢ်လၢပကဘၣ်မၤသကိးန့ၣ် အိၣ်ဝဲဒၣ်အါမးလီၤမ့ၢ်နီၤ. ခီဖျိလၢပမိၢ်ပပၢ်ပခိၣ်ပနၢ်ပဒီပုၢ်ဒီဝဲၢ်လၢလီၢ်ဘူးဒီးလၢလီၢ်ယံၤသ့ၣ်တဖၣ် သုတၢ်ဆီၣ်ထွဲမၤစၢၤပှၤလၢတၢ်ဂ့ၢ်အါမံၤအဖီခိၣ်အဃိသတးန့ၣ်ဒီး ပလဲၤခီဖျိအီၤသ့တုၤလၢတနံၤအံၤအသိးန့ၣ် အဝဲအံၤန့ၣ် ပစံးဘျုးဘၣ်စ့ၢ်ကီးသုဝဲကိးဒံကိးနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတၢ်အသီတမံၤလၢယပလၢၢ်ဘၣ်အီၤစ့ၢ်ကီးန့ၣ် ဒ်သိးအပၢ်တဲအသိးလီၤမ့ၢ်နီၤ, ပဝဲဒီပုၢ်ဝဲၢ်န့ၣ်န့ၣ် အဂၤအါ, ဒီးမ့တမ့ၢ်လၢ ပခိၣ်ပနၢ်ပမိၢ်ပပၢ်ပဒီပုၢ်ဒီဝဲၢ်သ့ၣ်တဖၣ်အတၢ်ပာ်ဖှိၣ်မၤသကိးန့ၣ်န့ၣ် ဒ်ဒီပုၢ်ဒီဝဲၢ်သ့ၣ်တဖၣ် အဝဲသ့ၣ်တဖၣ်သးအိၣ်လၢကမၤလိတၢ်ဝဲန့ၣ်ဝဲန့ၣ်လီၤန့ၣ်န့ၣ် မ့တမ့ၢ်လၢတၢ်မၤသကိးအဖီခိၣ်န့ၣ် ကဲထီၣ်ဝဲတသ့ဘၣ်မ့ၢ်နီၤ. ပထံၣ်ဘၣ်လၢကစၢ်ယွၤဆှၢပှၤလၢပဟဲတုၤဒီး တၢ်လီၢ်ဝဲအံၤန့ၣ်န့ၣ် မ့ၢ်ကစၢ်ယွၤအတၢ်ဆိၣ်ဂ့ၤဖးဒိၣ်လီၤမ့ၢ်နီၤ. ဘၣ်သ့ၣ်သ့ၣ် ပမ့ၢ်အိၣ်လၢပသဝီန့ၣ် ဒ့မုၣ်သ့ၣ်တဖၣ်န့ၣ်န့ၣ် ကမၤလိတၢ်လၢ လံာ်စီဆှံကၠိ ယဲၢ်ဂၤန့ၣ်န့ၣ် ယဆိကမိၣ်ဂၤ ကတကဲထီၣ်ဘၣ်မ့ၢ်နီၤ. ကစၢ်ယွၤအတၢ်သုးတၢ်ကျဲၤလၢပဖီခိၣ်အီၤန့ၣ်န့ၣ် ပနၢ်တပၢၢ်ဘၣ်မ့ၢ်နီၤ. ဟဲတုၤလၢတၢ်လီၢ်ဝဲအံၤန့ၣ် မၤလိဘၣ်တၢ် ကိးဂၤဒဲးဃၣ်ဃၣ်လီၤမ့ၢ်နီၤ. ဒီးတၢ်မၤလိသ့ၣ်တဖၣ်န့ၣ်မ့ၢ်ထဲတၢ်မၤလိလၢအလုၢ်ဒိၣ်ပှ့ၤဒိၣ်လီၤ. ယနီၢ်ကစၢ်ဒၣ်ယဲ တဘျီတခီၣ်န့ၣ် ယဆိကမိၣ်လၢယတမၤလိတၢ် ယပုၢ်သ့ၣ်တဖၣ်န့ၣ် တနံၤတနံၤန့ၣ် မၤလိတၢ်လၢ phone တဂၤတဂၤတဂၤဒီး ယဲန့ၣ် ယဆိကမိၣ်လၢယတမၤလိတၢ်လီၤ. ဘၣ်ဆၣ်သနာ်က့န့ၣ် ယမ့ၢ်စ့ၢ်ကီးပှၤမၤလိတၢ်တဂၤစ့ၢ်ကီးလီၤမ့ၢ်နီၤ. ဒီးလၢတၢ်မၤလိမၤဒိးဒ်သိးအံၤအဖီခိၣ်န့ၣ် ယပလၢၢ်ဘၣ်က့ၤလၢယပုၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ်န့ၣ် တၢ်မၤလိလၢအဝဲသ့ၣ်တဖၣ်မၤလိဝဲန့ၣ်န့ၣ် အါထီၣ်အါထီၣ်မ့ၢ်နီၤ. ဒီးယထံၣ်ဘၣ်လၢယပုၢ်လၢအဆံးသ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ်မၤလိဘၣ်အါထီၣ်စ့ၢ်ကီးဒီးတၢ်ဒ့တၢ်အူသ့ၣ်တဖၣ် အိၣ်လၢသဝီန့ၣ်မၤလိကစီဒီး ဘၣ်ဆၣ်သနာ်က့ဟဲတုၤလၢတၢ်လီၢ်ဝဲအံၤန့ၣ် တၢ်မၤလိလၢတၢ်ဒ့တၢ်အူသ့ၣ်တဖၣ်န့ၣ် အပတီၢ်န့ၣ်ထီထီၣ်ထီထီၣ်ဝဲဒၣ် တုၤဒၣ်လဲာ်လၢအဝဲသ့ၣ်တဖၣ်န့ၣ် ထုးထီၣ်တၢ်သးဝံၣ်လၢအနီၢ်ကစၢ်သ့မ့ၢ်နီၤ. အဝဲအံၤနာ်က့န့ၣ် ယပာ်ကဖၢလီၤဘၣ်ယသးလၢတၢ်ဂ့ၢ်တမံၤအဖီခိၣ် ဒီး အဝဲသ့ၣ် စံးဘျုးဘၣ်စ့ၢ်ကီး သရၣ်သမါလၢဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်, အဝဲသ့ၣ်တဖၣ်န့ၣ် ဟ့ၣ်ခီဟ့ၣ်နီၤတၢ်န့ၣ် ဟ့ၣ်ခီဟ့ၣ်နီၤကလီတၢ်လီၤ. အဃိသတးန့ၣ်ဒီး ထံၣ်ဘၣ်လၢပုၢ်သ့ၣ်တဖၣ်နာ်က့တသ့ဖဲအသ့န့ၣ် အဝဲကျဲးစၢးဟံးန့ၢ်တၢ်အဂ့ၤဒီးအဂ့ၤကတၢၢ်အဃိသတးန့ၣ်ဒီး အဝဲအံၤမ့ၢ်တၢ်တမံၤစ့ၢ်ကီးလၢ အဲၣ်ဒိးဒုးနၢ်ဟူစ့ၢ်ကီး ဒီပုၢ်ဒီဝဲၢ်သ့ၣ်တဖၣ်, အဝဲအံၤတမ့ၢ်လၢပနီၢ်ကစၢ်ဒၣ်ဝဲ ပတၢ်ထဲးဂံၢ်ထဲးဘါဒီး ပနီၢ်ကစၢ်ဒၣ်ဝဲအဃိဘၣ်, ခီဖျိလၢသုဝဲသ့ၣ်တဖၣ် သုတၢ်ဟ့ၣ်ဂံၢ်ဟ့ၣ်ဘါပှၤဒီး သုတၢ်ဆီၣ်ထွဲပှၤအဃိသတးန့ၣ်လီၤ. တဘျီတဘျီန့ၣ်န့ၣ် ယတဲအပၢ်န့ၣ်န့ၣ် တၢ်မၤဝဲအံၤန့ၣ် ယမၤတသ့ဘၣ်. အပၢ်မၢမၢယၤန့ၣ် တဘျီတခီၣ်ယတဲပၢ် ဂၤတန့ၢ်ဘၣ်. ဘၣ်ဆၣ်သနာ်က့န့ၣ် အပၢ်န့ၣ်တဲဒၣ်ဒ်လဲၣ်, တၢ်မၤလၢနမၤတသ့န့ၣ် တအိၣ်နီတခါဘၣ်မ့ၢ်နီၤ. တၢ်မၤန့ၣ်န့ၣ် ပမၤအီၤန့ၣ်န့ၣ် အဝဲန့ၣ်န့ၣ် ကဟ့ၣ်ပှၤတၢ်သိၣ်လိလီၤ. ပမၤအီၤဒီးအဝဲကဟ့ၣ်ပှၤဒ်န့ၣ်စ့ၢ်မ့ၢ်နီၤ. အကမၣ်အခါဒီးကအိၣ်အီၤလီၤ. ဒီးလၢအကမၣ်အပူၤန့ၣ်န့ၣ် တၢ်အဘၣ်န့ၣ် ကပိာ်ထွဲထီၣ်က့ၤအခံတဆီဘၣ်တဆီ. ဒီးယထံၣ်က့ၤလၢ ပမိၢ်ပပၢ်သ့ၣ်တဖၣ် အဝဲသ့ၣ်တဖၣ် ဆီၣ်ထွဲပှၤဒီးနီထီၣ်ပှၤဒ်သိးအံၤအဃိသတးန့ၣ်ဒီး ပဝဲသ့ၣ်တဖၣ်နာ်က့န့ၣ်န့ၣ် ပဖျိးထီၣ်ဘၣ်လၢတၢ်မဲာ်ညါမ့ၢ်နီၤ. ဒီးစံးဘျုးဘၣ်စ့ၢ်ကီးပဝဲၢ်သရၣ်ဒိၣ်လီၤ. တဘျီတဘျီန့ၣ်န့ၣ် အဝဲန့ၣ်န့ၣ် ဟ့ၣ်ခွဲးဟ့ၣ်ယာ်ပှၤမ့ၢ်နီၤ, ဟ့ၣ်ခွဲးဟ့ၣ်ယာ်ပှၤ, ဒီးပကဂ့ၢ်လိာ်န့ၣ် ပဂ့ၢ်လိာ်တသ့စဲဃဲၤဘၣ်. မ့ၢ်ဂ့ၢ်ဒ်လဲၣ် ထီဘိန့ၣ် ပၢ်တဲဝဲဒၣ် ပဟဲအိၣ်ဖဲန့ၣ်ဒီး ပမ့ၢ်ပှၤမၤလိတၢ်ဖိသ့ၣ်တဖၣ် မ့ၢ်စဲဃဲၤလီၤ. ပမ့ၢ်ပှၤမၤလိတၢ်အဃိသတးန့ၣ် ဖဲပသရၣ်မၢပှၤဒ်န့ၣ် ပဘၣ်မၤလီၤမ့ၢ်နီၤ. ပမၤအဃိသတးန့ၣ်ဒီး ပတၢ်လၢ်ဖိသ့ၣ်တဖၣ်န့ၣ် ကအါထီၣ်ဝဲဒၣ်တဆီဘၣ်တဆီစ့ၢ်ကီးန့ၣ်လီၤ. ဒီးလၢခံကတၢၢ်န့ၣ် အဲၣ်ဒိးဖးလံာ်ထါစံးထီၣ်ပတြၢၤ 136 အဆၢဖိ 1 န့ၣ် ပာ်ဖျါထီၣ်ဝဲဒၣ်, အဂ့ၢ်ဒ်အံၤ, ယွၤအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲ လီၤစိၤလီၤထီန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ အပှၤစီဆှံကိးဒံကိးနီၢ်ဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ယၤဒ်ယအဲၣ်ဒိးတဲတစဲးဖိမ့ၢ်ဒ်အံၤန့ၣ်လီၤ. ယနီၢ်ကစၢ်ဒၣ်ယဲန့ၣ် ယက့ၤခံကွၢ်စီကွၢ်လီၤက့ၤယသးန့ၣ်, လၢယအိၣ်လၢယသဝီခါဒီးလၢယဟဲအိၣ်လၢပဝ့ၢ်တီအူတဖျၢၣ်အံၤအပူၤန့ၣ် ယလီၤဆီထီၣ်ဖးဒိၣ်ညါ, ယလီၤဆီထီၣ်ဖးဒိၣ်လၢတၢ်ဂ့ၢ်မနုၤလဲၣ်န့ၣ် ယဒူထီၣ်ဖးဒိၣ်ညါ. လၢယအိၣ်လၢငပျီရီ လၢယအိၣ်လၢဖီဒ့ၣ်ညါထးခါန့ၣ် ယတထီၣ်ဘူးနါစိၤလၢတၢ်မဲာ်ညါဘၣ်. ဒ်သိးပမ့ၢ်သူၣ်ဝံၣ်သးဆၢတၢ်န့ၣ် ပသးဝံၣ်လီၤလၢအဖှဲးဒ်သိးပဒီပုၢ်ဒီဝဲၢ်သ့ၣ်တဖၣ် တဂၤန့ၣ် ယတမၤဘူးနီတဘျီဘၣ်. ပှၤထီၣ်လၢတၢ်မဲာ်ညါတဂၤန့ၣ် ယသ့ၣ်နီၣ်တဘျီ ယဘၣ်လဲၤသးဝံၣ်တၢ် ပှၤမၢယသးဝံၣ်တၢ်တဂၤလီၤ. ယသးဝံၣ်တၢ်န့ၣ် ယကလုၢ်န့ၣ် ကနီၤပသံ ယစိာ်ကဒီး မၤန့ၣ်မၤန့ၣ် ကနီၤတဲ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  ဘူးကလီၤတဲာ် ဘူးကလီၤတဲာ်. ယသးဝံၣ်ဘူးတၢ်န့ၣ်တဘျီ ယပလၢၢ်ဘၣ်လၢ ယလဲၤခီဖျိဘၣ်န့ၣ် နးဒိၣ်မးညါ ဘၣ်ဆၣ်သနာ်က့န့ၣ် ယပလၢၢ်ဘၣ်လၢပဟဲတုၤလၢတၢ်လီၢ်ဖဲအံၤန့ၣ် ခိၣ်နၢ်သ့ၣ်တဖၣ်န့ၣ် အိၣ်ဒီးတၢ်ပာ်လုၢ်ပာ်ပှ့ၤပှၤ ပမ့တမ့ၢ်တၢ်နီတမံၤဘၣ်ဆၣ်သနာ်က့န့ၣ် ဟ့ၣ်ခွဲးဟ့ၣ်ယာ်ပှၤ တဘျီဘၣ်တဘျီတၢ်မဲာ်ညါန့ၣ် ပဟဲထီၣ်ဘၣ် တကးဒံးဘၣ်န့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢဘၣ်ဟ့ၣ်ခီဟ့ၣ်နီၤ ကစၢ်ယွၤကလုၢ်ကထါဝဲန့ၣ် ပဟဲထီၣ်ဘၣ်တဂၤလီၤမ့ၢ်နီၤ. ယပလၢၢ်ဘၣ်အီၤလၢယအိၣ်ဒီး တၢ်သူၣ်ဒူသးဒူဖးဒိၣ်မ့ၢ်နီၤ. ယဒူထီၣ်ဖးဒိၣ်, ယဒူထီၣ်ဖးဒိၣ်န့ၣ် တမ့ၢ်လၢတၢ်အၢအဂီၢ်ဘၣ် လၢတၢ်ဂ့ၤအဂီၢ်မ့ၢ်နီၤ. အဃိဒီး ယသးခုစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါဒီး ယအဲၣ်ဒိးတဲစ့ၢ်ကီးတၢ်ဝဲအံၤန့ၣ်လီၤ. တၢ်ဘျုးဒိၣ်မး. တၢ်ဘျုးဒိၣ်မးနီၤ. အဆိကတၢၢ်ဒ်ဒီး ယအဲၣ်ဒိးစံးဘျုးက့ၤကစၢ်ယွၤအဘျုးအဖှိၣ်လီၤ. စံးဘျုးဝံၤစံးဘျုးက့ၤလီၤ. ခီဖျိလၢတၢ်စံးဘျုးန့ၣ် အကမၣ်တအိၣ်နီတဘျီဘၣ်အဃိန့ၣ်လီၤ. ဒီးယစံးဘျုးဘၣ်စ့ၢ်ကီးပခိၣ်ပနၢ်သ့ၣ်တဖၣ်လၢ ဟ့ၣ်စ့ၢ်ကီးယၤတၢ်ဆၢကတီၢ်တစိၢ်ဖိအဃိန့ၣ်လီၤ. ဒီးဒ်ယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်အသိးစ့ၢ်ကီး ယအဲၣ်ဒိးတဲစ့ၢ်ကီးတၢ်တဘီခံဘီစ့ၢ်ကီးန့ၣ်လီၤ. ယအဲၣ်ဒိးတဲစ့ၢ်ကီး တၢ်အုၣ်သးတၢ်လဲၤခီဖျိသ့ၣ်တဖၣ်န့ၣ်အိၣ်အါမးလီၤ. ဒီးလၢအကျါတဘီန့ၣ် ယအဲၣ်ဒိးတဲဝဲဒၣ်လၢ လၢပတၢ်ဟဲဒီး ဘၣ်ထွဲလိာ်သကိးပသးဖဲန့ၣ် ပတၢ်ဘၣ်ထွဲလိာ်ပသးဒီးပခိၣ်ပနၢ်ပမိၢ်ပၢ်ပဒီပုၢ်ဒီဝဲၢ်သ့ၣ်တဖၣ်, ဒီးယအဲၣ်ဒိးဒုးဘၣ်ထွဲစ့ၢ်ကီးလၢလံာ်စီဆှံတဆၢ ဖျါဝဲဒၣ်ဖဲလံာ်ဝံယံးရမံယၤအဆၢဒိၣ် 17 အဆၢဖိ 7 တုၤလၢ 8 န့ၣ်လီၤ. ပာ်ဖျါထီၣ်န့ၢ်ပှၤ, ပှၤလၢအသန့ၤအသးလၢယွၤလၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤသးဒ်သ့ၣ်သူၣ်အသးလၢထံနံၤ, လၢအစဲၤလီၤအဂံၢ်လၢထံကျိအနံၤ, ဒီးတုၤတၢ်ကိၢ်ဟဲဝဲဒီးတထံၣ်ဘၣ်ဝဲဘၣ်. အလၣ်အိၣ်သံကစဲး, ဒီးနံၣ်လၢတၢ်တဟဲဆူၣ်ဘၣ်န့ၣ် တလီၤညွံးဘၣ်ဝဲဘၣ်, ဒီးသၣ်ထီၣ်တၤသၣ်န့ၣ် တတုၤဘၣ်ဝဲဘၣ်. ဒီးပတၢ်ဘၣ်ထွဲလိာ်ပသးဒီးပမိၢ်ပပၢ်ပခိၣ်ပနၢ်ပဒီပုၢ်ဒီဝဲၢ်သ့ၣ်တဖၣ်, လၢယၤတဂၤအတီၢ်န့ၣ်ဒီး ပှၤလၢယထံၣ်ဘၣ်အီၤတဂၤလၢ်လၢ်မ့ၢ်ဂ့ၤ, တၢ်လၢယထံၣ်ဘၣ်လၢအိၣ်ဖျါလၢယဂီၢ်တမံၤလၢ်လၢ်န့ၣ် လီၤဂာ်မၤသးဒ်သ့ၣ်တထူၣ်လၢအသူၣ်လီၤအသးလၢထံနံၤလီၤ. လၢပကွၢ်အီၤတဘျီဃီန့ၣ် လါဟ့လါဟိဝဲဒၣ်, စူၤစူၤစီၤစီၤဝဲဒၣ်, ဒီးထီဘိတဘိဃီန့ၣ် ကဲထီၣ်တၢ်သူၣ်မံသးမုာ်လၢပဂီၢ်လီၤ. အဃိဒီး ယနီၢ်ကစၢ်ဒၣ်ယဲအဂီၢ် တၢ်မၤလိလၢယမၤန့ၢ်ဘၣ် လၢယကဘၣ်အိၣ်မူထွဲမၤထွဲအီၤလၢ 2024 နံၣ်အပူၤန့ၣ် ဒ်ပကွၢ်ပှၤဂၤန့ၣ် ပဒိးန့ၢ်ဘၣ်တၢ်သူၣ်မံသးမုာ်အသိးန့ၣ် ပှၤဂၤကွၢ်ပှၤစ့ၢ်ကီး ပှၤကဒိးန့ၢ်ဘၣ်တၢ်သူၣ်မံသးမုာ်အဂီၢ်န့ၣ် မ့ၢ်ခီၣ်တဃာ်တခါလၢပကဘၣ်အိၣ်ကျဲးစၢးလၢ 2024 နံၣ်အပူၤန့ၣ်လီၤ. တၢ်ဘျုးဒိၣ်မး. တၢ်ဘျုးတၢ်ဖှိၣ်ဒိၣ်မးလီၤ. မၤကပကွံာ်သၢသီလွံၢ်သီယဟး, ယက့ၤဒုးလီၤဆူဒီပုၢ်ယထံၣ်ယဖိမုၣ်အမိၢ် ဖးဝဲဒၣ်တၢ်အိၣ်ဖှိၣ်သရၣ်လံာ်နဲၣ်ကျဲ, ယသးသမူဒီတစိၤယတထံၣ်ဘူးယမါဖးတၢ်အိၣ်ဖှိၣ်သရၣ်လံာ်နဲၣ်ကျဲနီတဘျီဘၣ်. ယက့ၤကွၢ်တၢ်တဂီၤတၢ်လီၤဆီ, ယတဲအမိၢ်နဖးတၢ်အိၣ်ဖှိၣ်သရၣ်လံာ်နဲၣ်ကျဲဧါ, တဲမ့ၢ်, အတဲဝဲတၢ်မနုၤလဲၣ်, တဲဝဲဒၣ်ဝါသ့ၣ်တဖၣ်န့ၣ် တဘၣ်ကလၢ်အမါဘၣ်တဲ့, နဂၤယခိၣ်နူာ်ထူဖျိလိၤ, ယခိၣ်ထံထူၣ်လိၤ, ဝါသ့ၣ်တဖၣ်န့ၣ် တဘၣ်ကလၢ်မၤဘၣ်ဒီး ယတဲတၢ်ဘျုးအီၤလီၤ. ယမဲာ်ဒီးစှၤဆံးခိဆံးခိ, နာ်က့ဒီးယမၤတဘၣ်ဂီၢ်ဘၣ်နီၤ. တၢ်ဝဲတဲဒၣ်ဝဲတၢ်မ့ၢ်တၢ်တီန့ၣ် ဖးဘၣ်ဝဲဒ်န့ၣ်ဒီး ကတဲဝဲဒၣ်ဒ်န့ၣ် တၢ်တၢ်ဖိသရၣ်လံာ်နဲၣ်ကျဲဝဲဒၣ် တဲဝဲဒ်န့ၣ်အဃိလီၤန့ၣ်နီၤ. ထီဘိယအိၣ်ဒီးတၢ်ပာ်လီၤသးဟံးန့ၢ်တၢ်မၤလိ လၢယတၢ်အိၣ်မူအပူၤလီၤ. တၢ်လၢအမၤအသးလၢမုၢ်မဆါတနံၤညါသ့ၣ်တဖၣ်ခဲလၢာ်န့ၣ် ယပာ်အီၤဒ်မ့ၢ်မဲာ်ထံကလၤလၢယဂီၢ်, လၢယကကွၢ်အီၤ, ဒီးယကထံၣ်လီၤက့ၤယက့ၢ်ယဂီၤဒီတဂၤညါ. ကစၢ်ယွၤခီဖျိ မဲာ်ထံကလၤ, မဲာ်ထံကလၤခီဖျိ တၢ်လၢအမၤအသးလၢ မုၢ်မဆါတနံၤညါအံၤသ့ၣ်တဖၣ်ခဲလၢာ်န့ၣ်လီၤ. ပာ်ကမၣ်ထံကမၣ်, ဆိကမိၣ်ကမၣ် ပှၤဂုၤပှၤဂၤအလီၢ်တအိၣ်လၢၤဘၣ်. ခဲလၢာ်မ့ၢ်တၢ်မၤလိသ့ၣ်တဖၣ် လၢယလဲၤခီဖျိ ဒီးဘၣ်ဒံးဘၣ်ဒွါအီၤ လၢမုၢ်မဆါတနံၤညါသ့ၣ်တဖၣ်ခဲလၢာ်န့ၣ်လီၤ. ယတၢ်အိၣ်မူမ့ၢ်တလၢတပှဲၤဘၣ်ဆၣ် ယသ့ၣ်ညါ လၢယွၤအတၢ်ဆိၣ်ဂ့ၤယၤတဖၣ် လၢပှဲၤဝဲထီဘိ လၢယတၢ်ပတၢ်အိၣ်မူအပူၤန့ၣ် ယပလၢၢ်ဘၣ်အီၤလီၤတံၢ်လီၤဆဲးန့ၣ်လီၤ. တဘျီယဆိကမိၣ် လၢယတၢ်အိၣ်မူအပူၤ ယပလၢၢ်ဘၣ် ပှၤလၢအနုာ်လိၤနၢ်လိၤအကျါန့ၣ် ယတဘၣ်, လၢပှၤနၢ်လိၤအကျါန့ၣ် ယတဘၣ်. ဒ်န့ၣ်အသိး ဖိလၢအဒိကနၣ်မိၢ်ပၢ်အကလုၢ်အကျါစ့ၢ်ကီး စီၤသးဒံတပာ်အီၤ. မ့မ့ၢ်ပှၤလၢအလူၤသးမၤတၢ်အကျါန့ၣ် စီၤသးဒံပာ်, ပှၤလၢအဒုးလီၤအမိၢ်အမဲာ်ထံစ့ၢ်ကီး စီၤသးဒံပာ်. ပလၢၢ်ဘၣ် မးမးယၤယၤလၢယတၢ်အိၣ်မူအပူၤလီၤ. ဘၣ်ဆၣ်ယသ့ၣ်ညါလီၤတံၢ် ခီဖျိလၢကစၢ်ယွၤအတၢ်သးကညီၤလိၤလိၤအဃိန့ၣ် ယတၢ်အိၣ်မူမ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် လၢပှၤဘၣ်ဆိၣ်ဂ့ၤအကျါန့ၣ် စီၤသးဒံပာ်, တမ့ၢ်အယူတမူသးဘၣ်, မးမးယၤယၤတၢ်မ့ၢ်တၢ်တီလီၤ. လၢပှၤဘၣ်ဆိၣ်ဂ့ၤအကျါန့ၣ် စီၤသးဒံပာ်. ကစၢ်ယွၤပာ်ယၤလၢပှၤဘၣ်ဆိၣ်ဂ့ၤအကျါ, ကစၢ်ယွၤအတၢ်ဆိၣ်ဂ့ၤလိၤလိၤလီၤမး. အမ့ၢ်တၢ်အုၣ်သး အမ့ၢ်အတီလၢအအိၣ်ဒီးအသးသမူ လၢမုၢ်ဆါထီၣ်ကတီၢ်န့ၣ်လီၤ. ယဆိကမိၣ်လီၤက့ၤယတၢ်အိၣ်မူတဆီဘၣ်တဆီ, ယဘၣ်ဆိၣ်ဂ့ၤတဘၢဘၢ လၢမနုၤအဃိလဲၣ်. လၢယတၢ်အိၣ်မူကကြၢးကၢကီၢ်ဒီးတၢ်ဆိၣ်ဂ့ၤန့ၣ်မ့ၢ်အိၣ်အီၤတမံၤမံၤဧါ. တၢ်အိၣ်မူလၢကကြၢးကကၢကီၢ်ဒီးယွၤအတၢ်ဆိၣ်ဂ့ၤ, ကောင်းကွယ်တစ်ကွယ်ကိုမှ မရှိတာ, အဝဲယအၢၣ်လီၤဒူဒူလီၤ. ပှၤမုၢ်တဆှီနုာ်မၤစၢၤယၤ ယကစၢ်ယဆှီနုာ်မၤစၢၤလီၤ. ခီဖျိလၢယွၤအတၢ်သးကညီၤလိၤလိၤအဃိလီၤ. ယွၤအတၢ်သးကညီၤလိၤလိၤအဃိ ဘၣ်ဆိၣ်ဂ့ၤသ့လီၤ. ပှဲၤထီၣ်ပိာ်ထီၣ်တၢ်ခံလၢယမိၢ်အတၢ်ဆိၣ်ဂ့ၤယၤအဃိလီၤ. ဒီးမ့ၢ်တဲဒ်ဒီးဂၤ ယပၢ်တပာ်ဒီး ယပၢ်နာ်က့ပာ်မး, မ်ယပၢ်ဂၤကဆိၣ်ဂ့ၤဒၣ်ယၤလၢအသးပူၤလၢ်သ့, မ့ၢ်လၢဖျိဖျါထးခိၣ်ဂၤ ယတနၢ်ပူအဆိၣ်ဂ့ၤယၤနီတဘျီ, ဒီးမ့ၢ်ယသငဲးပၠးဟါ, ယပၢ်သငဲးပၠးဒီးတဘၣ်, မိၢ်အတၢ်ဆိၣ်ဂ့ၤဆိၣ်ဝါယၤ လီၤဘီလီၤမုၢ်လီၤ. ထီဘိယမိၢ်န့ၣ်တဲယၤ ဖိခွါဧၢ, တၢ်မၤလီၤအံၤပှၤန့ၣ်ပထးခိၣ်လီၤနီၤ, တၢ်မၤသးအံၤပှၤစ့ၢ်ကီးပထးခိၣ်လီၤ. ပာ်သူၣ်ပာ်သးအီၤတက့ၢ်. လၢယစံးဒံးအခါန့ၣ် ယဲယဆိၣ်တၢ်ဆူၣ်ဝဲ, ဖိခွါဧၢ, နတၢ်ဆိၣ်တခါအံၤမ့ၢ်ဂၤမၤစံလဲၣ်. ယဲယကွၢ်က့ၤယမိၢ်တၢ် ယသးပှၢ်ဒိၣ်န့ၢ်ယမိၢ်န့ၣ်, ဒ်သိးယဖိတခွါသရၣ်တၢ်ဒိၣ်ထူ တဲဝဲဒၣ် ကွၢ်အမိၢ်ပၢ်မဲာ်, တဲဝဲဒၣ်သုဖျီသုသးတခါန့ၣ် ယဟဲဒ်တဲဝဲဒၣ်, သရၣ်သးကျၢၤဖိခွါဒိၣ်တဲ, တဲကွၢ်အမိၢ်ပၢ်မဲာ်တဲဝဲဒၣ် လၢသုဖျီသုသးတခါန့ၣ် သးဟဲဖျီဘၣ်ဒ်သုဒ်တဲနီၤ, မ့ၢ်အသးပှၢ်န့ၢ်အမိၢ်ပၢ်အဃိသုနီၤ, အဃိသတးဒီး ယဲယနၢ်မုၢ်က့ၢ် ယမ့ၢ်တပိာ်ကျိၤပိာ်ကျဲဘၣ်ဆၣ်သနာ်က့န့ၣ် ယဒိးန့ၢ်ဘၣ်တၢ်ဆိၣ်ဂ့ၤခီဖျိကစၢ်ယွၤ, ဒီးအနံစၢ်စိန့ၣ် လၢယတၢ်ဒိၣ်ထီၣ်တပူၤန့ၣ် ယမိၢ်လီၤ. ယတဲအီၤထးဘိလီၤ. ယမိၢ်န့ၣ်တဆိၣ်ဂ့ၤယၤနါစိၤဘၣ်, တၢ်မၤနတပိာ်ကျဲန့ၣ်, ဘၣ်ဆၣ်သနာ်က့န့ၣ် ယဲယမၤလီၤအဲၣ်သးသ့ဧါဒီး ယမ့ၢ်တလီၤအဲၣ်နာ်က့န့ၣ် တၢ်ဖိတဘ့ၣ်အံၤန့ၣ်န့ၣ် ကစၢ်ယွၤဆိၣ်ဂ့ၤ, ယုၢ်သးဒူဒူလီၤ. ဒီးယထံၣ်ဆိတၢ်, ဒီးယဆိကမိၣ်ဆိတၢ်, ယုၢ်ပာ်ယိၣ်လၢကစၢ်ယွၤဟ့ၣ်ယၤ, ယမိၢ်ကလုၢ်ထံလီၤ. အဒီပုၢ်ဝဲၢ်, ယဒီပုၢ်ဝဲၢ်အဂၤတလဲၤနီတဂၤဘၣ်. ယဲယလဲၤဃီၤတဲာ်တဲာ်တဲာ် ယဂုာ်စိာ်န့ၢ်ယမိၢ်အနံၣ်အမနုၤညီ, ယမၤဆူၣ်န့ၢ်ယမိၢ်အနံၣ်ဒီးယဆူၣ်, ယဒၢးန့ၢ်အထံ ယလူအီၤ ယထူၣ်န့ၢ်အဃံၣ်, အဝဲဆၢဂ့ၤဆၢဝါယၤလၢတၢ်အကတီၢ်ဝဲန့ၣ်လီၤ. နမၤလီၤအဲၣ်နသးစ့ၢ်ဒီးနမိၢ်သးခု, ဆိၣ်ဂ့ၤဆိၣ်ဝါနၤ ဆၢဂ့ၤဆၢဝါနၤ, မ့ၢ်လၢ ကြာတဲ့အချိန်ကတော့ မ့ၢ်နတကြၢးဒီးတၢ်ဆၢဂ့ၤဆၢဝါန့ၣ်, မ့ၢ်နတကြၢးဒီးတၢ်ဆၢဂ့ၤဆၢဝါ, ယက့ၤဆူအိၣ်မူက့ၤ, ယဘၣ်ဆိၣ်ဂ့ၤတဘၢဘၢ, လၢမနုၤအဃိလဲၣ်, ကစၢ်ယွၤအတၢ်ဆိၣ်ဂ့ၤဒ်မ့ၢ် ကစၢ်ယွၤအတၢ်အဲၣ် ကစၢ်ယွၤအတၢ်သးကညီၤမ့ၢ် ခီဖျိကစၢ်ယွၤဟ့ၣ်ယၤယခိၣ်ယနၢ်ယပုၢ်ယဝဲၢ် လၢနီၢ်ခိလၢနီၢ်သး အါအါဂီၢ်ဂီၢ်, ယဘၣ်ဆိၣ်ဂ့ၤတခါ ယကဘၣ်ဃုထံၣ်န့ၢ်က့ၤအဖြေ မ့ၢ်စဲဃဲၤနၤ, ကောင်းကွယ်မ့ၢ်တအါနာ်က့န့ၣ် လၢတၢ်ကစူၤတၢ်ကတ့န့ၣ်န့ၣ် ဖၢဘၢဃာ်သးလၢတၢ်အၢတၢ်သီန့ၣ် တၢ်အဂ့ၢ်ဖိအကွဲးဖိဟဲပြံၣ်ထီၣ်သးအိၣ် တဘျီ ယခီၣ်တခီအံၤဝ့, ဝ့မးဝ့ဖးဒိၣ်ကံလီၤ, တၢ်ကိၢ်ထီၣ်ယၤ, ဒ်န့ၣ်အသိးတၢ်ဂံၢ်ထီၣ်ယၤ, ဒ်န့ၣ်အသိးဆါတုၤဒၣ်လဲာ်လၢမဲအ့ခီအ့လီၤ, ဖးဒိၣ်ယံလီၤတၢ်ဝ့လွဲၢ်န့ၣ်, ဘၣ်ဆၣ်သနာ်က့န့ၣ် ဖဲလၢအိၣ်ဘှံးနံၤအဆၢကတီၢ်န့ၣ် နၤအံၤနကဘၣ်လဲၤထီၣ် Sunday school, ဖဲန့ၣ်အခါယဆံးလဲၣ်, ယကအိၣ်ဒၣ် 12 နံၣ် 13 နံၣ်လီၤ, မ့ၢ်အိၣ်တ့ၢ်ဒံးဧါ, နာ်က့ယသးပ့ၤနီၣ်တသ့ဘၣ်လၢယသးသမူတစိၤန့ၣ်, နကဘၣ်လဲၤ Sunday school န့ၣ် နဘၣ်လဲၤလီၤ လဲၤလီၤ, လဲၤလီၤဒ်လီၤတီကျဲၤလီၤ, ပှၤထံၣ်ယၤ, ပှၤတဲနၤလဲၤဘျီ ယသးလဲၤထီၣ် Sunday school, ဒီးနမၤတကဲတမ့ၢ် ယမၤတကဲဘၣ်န့ၣ်, ယမၤတကဲခါတထးနၤလီၤန့ၣ်, Sunday school တထးနၤလီၤ, ဒီး ပစံးဒံးအခါန့ၣ် ပ Sunday school သရၣ်မုၣ်န့ၣ် အဝဲဒၣ်သၢဂၤ, ပသရၣ်မုၣ်တၢတဂၤန့ၣ် ပမမသရၣ်မုၣ်ဝဲဒံး, ခံဂၤတဂၤန့ၣ် ပသရၣ်မုၣ် Beauty စဲးမ့ ယတဲထီဘိလီၤ, ဒ်န့ၣ်အသိး ပသရၣ်မုၣ်သၢဂၤတဂၤန့ၣ် ပသရၣ်မုၣ် Mercy အဖံဖံ, ပသရၣ်မုၣ် Mercy အဝၤသးဘိအဖံဖံ, သရၣ်မုၣ်တၢ်မုၢ်လၢ်မိၢ်, လၢယခီၣ်ဝ့အခါန့ၣ် ပှၤလၢအသိၣ်လိပှၤ Sunday school နံၤအဝဲန့ၣ်န့ၣ် မ့ၢ်ဝဲဒၣ် ပမမသရၣ်မုၣ် Mercy အဖံဖံ သိၣ်လိပှၤ ဒီးယလဲၤဆ့ၣ်နီၤကနၣ်သရၣ်မုၣ်အတၢ်တဲ, တၢ်ကဝီၤထီၣ်ယၤ, ယမၤတကဲလၢၤဘၣ်, တၢ်ကိၢ်ထီၣ်နၤဒိၣ်ဘျီန့ၣ် မၤသးနမဲာ်ချံန့ၣ် ဟဲမၤညါ အရောင်မျိုးမျိုးလီၤနီၤ, အရောင်မျိုးမျိုးမၤသး, ယတူၢ်ဘၣ်ဒ်န့ၣ်, နာ်က့န့ၣ် တၢ်မၤ တၢ်ဒိဖိတၢ်တဲဖိလၢ ဖံဖံသရၣ်မုၣ်တဲပျဲယၤတုၤလၢခဲအံၤတသးပ့ၤနီၣ်, ဒီးဒ်အလိၣ်ဖဲအလိၣ်န့ၣ် ယၤတဲအီၤတဘျီဘၣ်တဘျီ, အဃိအီၤ တၢ်ဘၣ်ဆိၣ်ဂ့ၤကမ့ၢ်တၢ်သ့ၣ်တဖၣ်အံၤသု, ကမ့ၢ်လီၤမၢ် မ့ၢ်မၢ်, ဖံဖံသရၣ်မုၣ်န့ၣ် တဲဝဲဒၣ်ဒ်ဒီး, တနွံညါအံၤ သးကတဲပျးသုတၢ်တဲတယုၢ်ဒီး, လီၤတဲဝဲဒၣ်တဘျီန့ၣ်ဒီး, ပှၤဒီဖံလုၢ်ခံဂၤဒီး ပှၤဒီဖံလုၢ်ခံဂၤ, ဖံဖံန့ၣ် ကိးမုၢ်နံၤဒ်န့ၣ် ဟ့ၣ်တၢ်သိၣ်ဂ့ၤသီဘၣ်လၢလံၤခွါအအိၣ်, လံၤခွါတဂၤအံၤ အနူတီၢ်အနၢ်တီၢ်, တကနၣ်ဖံဖံကလုၢ်ဘၣ်, လဲၤထီၣ်ကၠိကိးမုၢ်နံၤဒဲးန့ၣ် ဟဲက့ၤဃုာ်အသမူသကိးသ့ၣ်တဖၣ်တၢ်, တမံၤဘၣ်တမံၤ တမံၤဘၣ်တမံၤ, လၢအခံအဖံသိၣ်တန့ၢ်လၢၤဘၣ်, မ်ဒ်န့ၣ်အဖံတဲဝဲဒၣ်ဒ် လံၤခွါ နမ့ၢ်ဟဲက့ၤစီၣ်ဘၣ်ဖုး နသမူသကိးတၢ်လၢ ခံဘျီန့ၣ် ကွၢ်နီၣ်ထးတဘိအံၤ ထးခိၣ်ဆူတဘိအံၤ, ယကဆဲးထူၣ်ဖျိနစုလီၤ. အလံၤခွါအၢၣ်လီၤအဖံ, ဘၣ်ဆၣ် လံၤခွါတဂၤဒၣ် နူတီၢ်နၢ်တီၢ်ဒ်သိးစီၤသးဒ်လီၤန့ၣ်, ဟဲက့ၤဃုာ်ဒီးသမူသကိးတၢ်လီၤ. ဖဲန့ၣ်ဆၢကတီၢ်န့ၣ် ဒ်ဖံအၢၣ်လီၤတၢ်ဒီး လံၤခွါအၢၣ်လီၤတၢ်ဒီးအဖံအသိးန့ၣ် ဖံန့ၣ်စြီဃာ်ဝဲဒၣ် လံၤခွါအစုဃုာ်ဃံး, လံၤခွါဝဲအံၤနထံၣ်ဧါ, ထံၣ်, နသ့ၣ်ညါနီၤ, တၢ်မနုၤလဲၣ်, ထးခိၣ်ဆူ, နအၢၣ်လီၤဒၣ်နဲလီၤနီၤ, မ့မ့ၢ်အသီတဘျီန့ၣ် ကဘၣ်တၢ်ဆဲးနစု, လံၤခွါတၢ်ကိၢ်တပာ်ဘၣ်, ဘၣ်ဆၣ်သနာ်က့န့ၣ် ဖံဖံအံၤတဆဲးဘၣ်ဒိထူၣ်ဖျိအလံၤအစုဘၣ်, အကစၢ်က့ၤဆဲးလီၤက့ၤအကစၢ်အစု, စးထီၣ်လၢနံၤအဝဲန့ၣ်န့ၣ် လံၤခွါအမဲာ်ထံလီၤ, ဒီးတၢ်ပီၢ်ယၢ်လီၤက့ၤအသး တရဲၣ်ဃီ, ဒီးလၢခံကတၢၢ်န့ၣ် လံၤခွါအံၤ ကဲထီၣ်က့ၤပှၤအဂ့ၤကတၢၢ်န့ၣ်န့ၣ်, ယမၤန့ၢ်ဘၣ်က့ၤတၢ်မၤလိ, မၤမၤယၤယၤလၢယစံးဒ်ယထီၣ် Sunday school အခါ, ဖံဖံသရၣ်မုၣ်အတၢ်တဲဖိတယုၢ်န့ၣ် အိၣ်ထီၣ်ဃာ်လၢစီၤသးဒ်အပူၤတုၤလၢမုၢ်မဆါတနံၤညါအံၤလီၤ. မ့ၢ်တလၢတပှဲၤဘၣ်ဆၣ်သနာ်က့န့ၣ် ကျဲးစၢး အိၣ်မူအီၤကစီဒီး လီၤတူာ်လီၤကာ်ဒၣ်ကယၢၢ် ဘၣ်ဆၣ်သနာ်က့န့ၣ် ကစၢ်ယွၤဆိၣ်ဂ့ၤဝဲ တၢ်ဂ့ၤမနုၤမးတအိၣ်ဘၣ်, ဘၣ်ဆၣ်ကမ့ၢ်လၢတၢ်ဖိသ့ၣ်တဖၣ်အံၤအသိး, ယဆိကမိၣ်ဒ်န့ၣ်, ဒီးယသးခုသးမုာ်, ဒီးယပာ်ဂၢၢ်ပာ်ကျၢၤက့ၤ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါယၤ လၢကျဲဒ်န့ၣ်သ့ၣ်တဖၣ်အဖီခိၣ်န့ၣ်လီၤ. ဒီးမ့မ့ၢ်လၢယမိၢ်န့ၣ် တဲဝဲဒၣ်လံ, တၢ်မၤလီၤအဲၣ်ပှၤန့ၣ် ပထးခိၣ်လီၤ. တၢ်မၤသးဟ့ပှၤန့ၣ် ပထးခိၣ်စ့ၢ်ကီးန့ၣ်လီၤ. အဃိသတးဒီး ယသ့ၣ်နီၣ်ထီၣ်က့ၤ တၢ်ဒိဖိတခါလီၤ. ပသရၣ်ဒိၣ်နာ်က့တဲဝဲ, ပခိၣ်ပနၢ်သရၣ်သမါတဂၤတဂၤဘၣ်တဂၤစ့ၢ်ကီးတဲဝဲ, ဒီးယဲစ့ၢ်ကီး ယမၤလိစ့ၢ်ကီးလၢယတၢ်အိၣ်မူအပူၤ တၢ်တံၤခါန့ၣ်ပျ့ၤ ယတဲအီၤထီဘိလီၤ အပျ့ၤတဘ့ၣ်အံၤန့ၣ် မ့ၢ်နီၢ်ဒီတဂၤညါအပျဲၢ်လီၤ. ဘၣ်ဆၣ်အါမနံၤအါမတီၤ နီၢ်ဒီတဂၤညါန့ၣ် ကဲထီၣ်က့ၤပှၤအပျဲၢ်ဒီး ပျ့ၤတဘ့ၣ်အံၤန့ၣ် ကဲထီၣ်က့ၤသရၣ် ဘၣ်တၢ်ရှ့တၢ်တ့ၢ်လီၤ. အဃိသတးဒီးမ့ၢ်ဘၣ်ဒီးဘၣ်လၢကတၢၢ်လီၤ မ့ၢ်ကမၣ်ဒီး လီၤစဲးထိခံလီၤ. အဃိန့ၣ်န့ၣ် ယမၤန့ၢ်ဘၣ်က့ၤ လၢယတၢ်မၤ ယတၢ်အိၣ်မူအပူၤန့ၣ်လီၤ. တဲဝဲဒၣ် ပှၤတူၢ်ဒိၣ်ကီၢ်ဒိၣ်မုၢ် သထ့မုၢ်ပှၢ်အိၣ်တဂၤ ဘၣ်တနံၤန့ၣ် အသကိးလၢအအဲၣ်ဝဲဒိၣ်ကတၢၢ်တဂၤ တၢ်သကဲးအိၣ်ကိးအီၤ. အဃိသတးဒီး နံၤညါဝဲန့ၣ်န့ၣ် အဝဲကိးဝဲဒၣ် အပှၤဖီအီၣ်ကသူတဂၤန့ၣ် ပှၤလၢယအဲၣ်အီၤဒိၣ်ကတၢၢ်ကဲအိၣ်သကိးယၤတနံၤညါအံၤလီၤ. အဃိသတးဒီး ကတဲာ်ကတီၤဒီး ကသူလၢအဝံၣ်အဘဲကတၢၢ်တကပၤ လၢယကတူၢ်လိာ်ဘၣ် ယသကိးလၢယအဲၣ်အီၤဒိၣ်ကတၢၢ် ဒီး အိၣ်သကံဝဲန့ၣ် လဲၤဆူဝ့ၢ်ပူၤ ဒီး ဟဲက့ၤစိာ်ဝဲဒၣ် ထီၣ်အပျ့ၤတဘ့ၣ်န့ၣ်လီၤ. ဖဲန့ၣ် ပှၤထူးပှၤတီၤမုၣ်တဂၤကွၢ်အမဲာ်ဒီးစံးအီၤဒ်အံၤ, မ့ၢ်နပၢ်အခီပညီဒ်လဲၣ်, မ့ၢ်နထံၣ်အီၤဒ်လဲၣ်. ဖဲန့ၣ်ဆၢကတီၢ်န့ၣ် အိၣ်သကံတဂၤအံၤကွၢ်ထီၣ်ဝဲဒၣ် အကစၢ်မုၣ်အမဲာ်ဒီးစံးဝဲဒၣ်ဒ်အံၤ, တၢ်ကတိၤအမုာ်, တၢ်အဲၣ်တၢ်ကွံ ဒိးသန့ၤထီၣ်ဒီးအသးလၢပျ့ၤတဘ့ၣ်အံၤအဃိ, ပျ့ၤန့ၣ်မ့ၢ်တၢ်အီၣ်အဘဲကတၢၢ်လီၤ. ဖဲန့ၣ်ဆၢကတီၢ်န့ၣ် ပှၤတူၢ်ဒိၣ်ကီၢ်ဒိၣ်မုၣ်တဂၤအံၤကွၢ်ဝဲဒၣ် အပှၤဖီအီၣ်ကသူအမဲာ်ဒီးစံးဝဲဒၣ်ဒ်အံၤ, နမ့ၢ်ပှၤဖီအီၣ်တၢ်လၢအဆဲးနီၤကတၢၢ်လီၤ. လၢခံ တယံာ်ဘၣ်နၤ တဲကဒီးဝဲ အပှၤဖီအီၣ်တၢ်တဂၤန့ၣ်, တနံၤညါအံၤ ပှၤလၢယသးဟ့အီၤအဒိၣ်ကတၢၢ်, ယသးဟ့အီၤအဒိၣ်ကတၢၢ် လၢယတၢ်အိၣ်မူပူၤကဲဂီၤယၤ, အဃိသတးဒီး မ်နကဖီအီၣ်ဘၣ်တၢ်အီၣ်လၢအတဝံၣ်အတဘဲ, တဘဲနီတစဲးလီၤ. ပကတဲလဲၣ် ဟ့ၣ်ယၤလၢအတဘဲကတၢၢ်မ့ၢ်နီၤ, ကတဲာ်ကတီၤ, ဒီးအဝဲလဲၤကဒီးဆူဝ့ၢ်ပူၤ, ဒီးက့ၤစိာ်ကဒီး ထီၣ်အပျ့ၤဖဲလီၤလီၤကဒီးလီၤ. အကစၢ်မုၣ်ကွၢ်မဲာ်ဒီးတဲအီၤဒ်အံၤ, ဒ်လဲၣ်ဟီလဲၣ်, တဘျီအခါဒီးထီၣ်ပျ့ၤ, ဒီးမ့ၢ်မ့ၢ်န့ၣ်, အခဲအံၤတဘျီနာ်က့ဒီးထီၣ်အပျ့ၤလီၤ, ဒ်လဲၣ်ဟီလဲၣ်. အဝဲတဲဆၢက့ၤဝဲဒၣ်ဒ်အံၤ, လူတွေဟာတဲ့ မုန်းကြတဲ့အခါ လျှာဟာအညံ့ဆုံးပဲတဲ့. လူတွေဟာ မုန်းကြတဲ့အခါ လျှာဟာအညံ့ဆုံးပဲ. မကောင်းတဲ့စကားပြောတယ်။ ကြမ်းတမ်းတဲ့အသံနဲ့ ကဲ့ရဲ့ကြတယ်။ ခါးသီးတဲ့စကားကို ပြောတယ်။ ဒီလျှာပြောသမျှဟာ နာကျင်စရာတွေဖြစ်ဖြစ်လို့ လျှာဟာ အညံ့ဆုံးဟင်းလျာ ဖြစ်သွားရပါတယ်။ ဒီးအကစၢ်မုၣ်န့ၣ် ဒိးန့ၢ်ဘၣ်က့ၤတၢ်သးခုတၢ်သးမုာ်လီၤ. အဃိမ့ၢ်စဲဃဲၤပှၤသးပှၢ်တဲဝဲဒၣ် ပမှံၤပပှၢ်တဲဝဲဒၣ် တၢ်သံတၢ်မူန့ၣ် အိၣ်ဒၣ်လၢ ပျ့ၤတဘ့ၣ်အံၤအစီၣ်နါလီၤ. တၢ်မ့ၢ်တၢ်တီ အဃိသတးလၢယတၢ်အိၣ်မူအပူၤန့ၣ် ယမၤန့ၢ်ဘၣ်တၢ်မၤလိဘၣ်နီၤ. ယမ့ၢ် ပကတဲလဲၣ် ယမ့ၢ်ဂံၢ်စၢ်ဘါစၢ် ယမ့ၢ်လီၤတူာ်လီၤကာ် ယမ့ၢ်တလၢတပှဲၤ တၢ်သံသူမီၢ်ကျၢ်မ့ၢ်အိၣ်ဒီးယၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ကစၢ်ယွၤဆိၣ်ဂ့ၤယၤ ဒီးယဲစ့ၢ်ကီးယပာ်သူၣ်ပာ်သးအီၤ လၢတၢ်တလၢတပှဲၤအပူၤဒၣ်လဲာ်န့ၣ် ဒ်ကစၢ်ယွၤမ့ၢ်တၢ်လၢတၢ်ပှဲၤအသိးန့ၣ် ကစၢ်ယွၤမၤလၢမၤပှဲၤန့ၢ်က့ၤ စီၤသးဒံလၢတနံၤဘၣ်တနံၤအတၢ်အိၣ်မူန့ၣ် အဝဲတၢ်မ့ၢ်တၢ်တီလီၤ. လၢခံကတၢၢ်တခါလီၤ. တယုၢ် ပှၤသရူးဖိအတွေးအခေါ်ပညာရှင် Confucius အဝဲတချုးသံဒ်န့ၣ်န့ၣ် ကိးဖှိၣ်ဝဲဒၣ်အမိသားစု ကိးဖှိၣ်ဝဲဒၣ်အသမူသကိးလၢအအဲၣ်ဝဲသ့ၣ်တဖၣ် အတၢ်ဟဲဆူအကဒ့ၣ်အခီၣ်ထံး ဒီးကတိၤထီၣ်တၢ် အသးသမူကဟးထီၣ်လီၤ. ဒီး Confucius န့ၣ် ကတိၤထီၣ်တၢ်လၢအဟံၣ်ဖိဃီဖိဒီး ပှၤလၢဃၢၤသ့ၣ်တဖၣ်အမဲာ်ညါတဲဝဲဒၣ်ဒ်အံၤ, လၢယကီၢ်ပူၤန့ၣ်ဒီး သုထံၣ်တၢ်မနုၤလဲၣ်. ဒီးပှၤစံးဆၢအီၤ ပထံၣ်တၢ်ပျ့ၤလီၤ. မ့ၢ်စဲဃဲၤလီၤတၢ်အသးပှၢ်အံၤန့ၣ် အမဲနာ်က့လီၤဖျုးလၢာ်အံၤန့ၣ် အိၣ်ဒံးဒၣ်ပျ့ၤလီၤ. ဒ်န့ၣ်အသိး လၢသုကီၢ်ပူၤအီၤလဲၣ်, တၢ်မနုၤသ့ၣ်တဖၣ်အိၣ်လဲၣ်. ဖဲန့ၣ်ဆၢကတီၢ်န့ၣ် အဟံၣ်ဖိဃီဖိဒီး ပှၤလၢအဃၢၤသ့ၣ်တဖၣ်တဲဝဲဒၣ် ပျ့ၤဒီးမဲလီၤ. ဒီးစံးကဒီးဝဲဒ်အံၤ, ဖဲပိာ်ဖျဲးထီၣ် ပိာ်ဖျဲးထီၣ်အကတီၢ်န့ၣ် ပာ်ဒၣ်ပျ့ၤလီၤမ့ၢ်နီၤ. လၢခံမးဒီး မဲဖိသ့ၣ်တဖၣ်န့ၣ် ဟဲမဲထီၣ် ဟဲဆူထီၣ် ဟဲဖျီထီၣ်ဝဲဒၣ် တဘ့ၣ်ဘၣ်တဘ့ၣ်န့ၣ်လီၤ. တၢ်လၢမဲန့ၣ် ဒိၣ်န့ၢ် မးဒိၣ်န့ၢ်ပျ့ၤမ့ၢ်နီၤ, မးဒိၣ်န့ၢ်ပျ့ၤ. ဘၣ်ဆၣ်လၢခံန့ၣ် လီထဲကွံာ်တဘ့ၣ်တဘ့ၣ် ဒီးအိၣ်တ့ၢ်ဒၣ်ပျ့ၤလီၤ. တၢ်လၢပျ့ၤန့ၣ်ဒီး ပျော့ပျောင်း နူးညံ့တဲ့အရာ ဖြစ်တယ်။ တၢ်လၢယအဲၣ်ဒိးမၤလိတ့ၢ်သု, သိမ်မွေ့နူးညံ့တဲ့အရာဟာ ရေရှည်တည်တံ့တယ်။ သိမ်မွေ့နူးညံ့တဲ့အရာဟာ ရေရှည်တည်တံ့တယ်။ အမြဲနူးညံ့သိမ်မွေ့ပါ။ လူတိုင်းကို ကြင်နာစွာ ချစ်ခင်စွာ နူးညံ့စွာ ပြောဆိုဆက်ဆံပါ။ ပှၤသရူးဖိတွေးခေါ်ပညာရှင် Confucius မၢလီၤတ့ၢ်ဝဲဒၣ် အပှၤဂီၢ်မုၢ်ဒ်သိးအံၤဝံၤဒီး အဝဲစ့ၢ်ကီး ထူၣ်ဖျဲးဝဲဒၣ်န့ၣ်လီၤ. အသးသမူဟးထီၣ်န့ၣ်လီၤ. အဃိသတးဒီး တနံၤအံၤ တၢ်အုၣ်သး ဒီးတၢ်စံးဘျုးစံးဖှိၣ် ဒီးယနာ်လၢ ကတထီဘၣ် ဒီးတဖုၣ်စ့ၢ်ကီးဘၣ်နီၤ. အဃိသတးဒီး စံးဘျုးက့ၤကစၢ်ယွၤ, စံးဘျုးက့ၤ ပသရၣ်ဒိၣ် လုၢ်ဒိၣ်ပှ့ၤဒိၣ်, ဒီးပခိၣ်ပနၢ်ကိးဒံကိးနီၢ်ဂၤဒဲး, ဒီးအပှၤစီဆှံလၢမုၢ်ဆါနၣ်ရံၣ်အံၤ, လၢအအိၣ်လၢယွၤအတၢ်လုၢ်ဟံၣ်ပူၤမ့ၢ်ဂ့ၤ, လၢအအိၣ်လၢကလံၤကျါမ့ၢ်ဂ့ၤခဲလၢာ်လီၤ. စံးဘျုးဘၣ်သုလၢသးဒီဖျၢၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါသုထူထူတီတီ, ဆူညါလၢပသးသမူအတၢ်လဲၤ လၢနံၣ်သီလါသီအပူၤကိးဂၤဒဲး သုမၤဒိၣ် သုကီၢ်ဘၣ်ဒိၣ်, သုမၤဆံး သုကီၢ်ဘၣ်ဒိၣ်, သုဒ်လဲၣ်တၢ် သုဂံၢ်သုဘါကဒံဆူၣ်ထီၣ်, ဒိၣ်န့ၢ်ဒံးအလီၢ်ကွ့ၢ်ကွ့ၢ်, ဒီးယွၤအတၢ်ဆိၣ်ဂ့ၤလီၤဘီလီၤမုၢ် လၢအပှၤစီဆှံခဲလၢာ်တဖၣ် ပဂီၢ်န့ၣ် ကမ့ၢ်တီနံၤဒၣ်တၢ် ပတၢ်န့ၢ်သါ လၢကစၢ်ယွၤအတၢ်ရဲၣ်တၢ်ကျဲၤအပူၤန့ၣ် မ့ၢ်ပျ့ၤဂံၢ်စၢ် တၢ်ကတိၤစံးဘျုးဒီး ဆၢဂ့ၤဆၢဝါလိာ်သကိးဘၣ်ပသး လၢမုၢ်ဆါဒီးကတီၢ်နၣ်ရံၣ်န့ၣ်လီၤ. တၢ်ဘျုးအဖီခိၣ်တၢ်ဘျုးဒိၣ်မး. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပတံၤသရၣ်သးဒံနီၢ်ကစၢ်ဒၣ်ဝဲ လၢတနံၤညါအံၤ တၢ်ဟ့ၣ်ခီဟ့ၣ်နီၤ တၢ်လဲၤခီဖျိတၢ်အုၣ်သး ကဲထီၣ်က့ၤသးတၢ်ဂံၢ်တၢ်ဘါလၢပှၤကိးဒံနီၢ်ဂၤဒဲးအဂီၢ်န့ၣ်လီၤ. အခဲအံၤ တချုးပလဲၤလၢ ပတၢ်မၤလိ lecture ဒံးဘၣ်ဒီး ပကဟံးန့ၢ်တၢ်အိၣ်ဘှံးတစိၢ်ဖိ မ့ၢ်ဝံၤမးဒီး ပကလဲၤဝဲဒၣ်လၢ ပနီၢ်သရၣ်မုၣ် Doctor ဖီလာ်စ့ တနံၤညါအံၤလၢ အဝဲကဟ့ၣ်ခီဟ့ၣ်နီၤပှၤ လၢတၢ်သိၣ်လိ အဃိန့ၣ်ဒီး အခဲအံၤလၢပကဟံးန့ၢ်တၢ်အိၣ်ဘှံးတစိၢ်ဖိနီၤ, မ့ၢ်ဝံၤမးဒီး တစိၢ်ဖိ မံးနံး 10, မံးနံး 10 မ့ၢ်ဝံၤမးဒီး ပကစးထီၣ်က့ၤဝဲဒၣ် ပတၢ်ရဲၣ်တၢ်ကျဲၤန့ၣ်လီၤ.